ဟ့ၣ်ပှၤတၢ်ကူၣ်သ့, ဒ်သိးပကသ့ၣ်ညါနၤ ပနကလုၢ်ကထါ တၢ်မ့ၢ်တၢ်တီအါထီၣ်, ဒီးပကအိၣ်မူမၤလၤကပီၤနၤ, ဒီးပကကဲထီၣ်တၢ်တိစၢၤမၤစၢၤလၢပဟီၣ်ခိၣ်ဖိအဂီၢ်, ဒီးဆိၣ်လိဘၣ်ဒံးသရၣ်တဂၤလၢ နကဆိၣ်လိဘၣ်သရၣ်တဂၤလၢ ကဟ့ၣ်ဆူၣ်န့ၢ်ကျဲပှၤ လၢကလိၣ်လီၤအီၤပှၤ လၢကတဲနၢ်ပၢၢ်ပှၤဘၣ်ဃးနကလုၢ်ကထါ, တၢ်မ့ၢ်တၢ်တီနကဟ့ၣ်အီၤ တၢ်ကူၣ်သ့, နကဟ့ၣ်သူလီၤဘၣ်လၢနခရံာ်ဖိမုၣ်သးခိၣ်စီၤအၤဒၣ်ဒိၣ်ထီၣ်ထီအါန့ၢ်အလီၢ်ဆၢတက့ၢ်. ဒီးတၢ်ဆၢကတီၢ်လၢအလီၤတဲာ်တပၤ ပဒိးအီၤလၢစုပူၤလၢခရံာ်မုၢ်အဃိ ပဃ့နၤလီၤပၢ်ယွၤဧၢ, အၤမ့ၣ်. ခဲအံၤနီၤ ပဟ့ၣ်လီၤတၢ်ဆၢကတီၢ်လၢ သရၣ်စံလၢစုပူၤနီၤ. ဂီၤလၢဂ့ၤကိးဂၤဒဲး, လၢယအိၣ်လၢဂီၤ, မ့မ့ၢ်လၢနၤကမ့ၢ်ဟါလၢဂ့ၤနီၤ, ယသးခုတူၢ်လိာ်မုာ်လိာ်သကိးပသးလၢပတၢ်မၤလိကစၢ်ကလုၢ်ကထါ လၢတဂီၤဘၣ်တဂီၤနီၤ မ့ၢ်တၢ်ဆိၣ်ဂ့ၤဆိၣ်ဝါ, ဒီးတဂီၤညါအံၤပအိၣ်စ့ၢ်ကီးဒီးပအိၣ်ဒီးပခိၣ်ပနၢ် လၢ ဟဲနုာ်လီၤအသီသ့ၣ်တဖၣ်လၢယၤယတထံၣ်ဘူးဘၣ်နီၤ, အဃိဒီး သးခုတူၢ်လိာ်မုာ်လိာ်သကိးပသးလၢတၢ်မၤလိကစၢ်ကလုၢ်ကထါ, မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤပသးလၢပသ့ၣ်ညါသ့ၣ်တဖၣ်, မ့ၢ်ဝံၤဒီးပကအိၣ်ဒီးတၢ်သံကွၢ်စံးဆၢဟ့ၣ်ခီဟ့ၣ်နီၤတၢ်လဲၤခီဖျိလၢဘၣ်ထွဲ ဒီးတၢ်မၤလိသ့ၣ်တဖၣ် အဝဲန့ၣ်မ့ၢ်တၢ်လၢပမၤညီနုၢ်န့ၣ်လီၤ. ဒီးအခဲအံၤန့ၣ် ပအိၣ်ဝဲဒၣ်လၢလါ November, ဒီးမ့ၢ်စ့ၢ်ကီးဝဲဒၣ်ခရံာ်ဖိဖိဃီဖိအလါ, ဒီးမ့ၢ်စ့ၢ်ကီးအကတၢၢ်တနွံ, နွံလၢကဟဲဒ်သိးအံၤန့ၣ် ပကနုာ်လီၤဝဲဒၣ်ဆူ December လါလီၤ. ဒီးလၢတၢ်ကတၢၢ်တနွံတဂီၤညါအံၤ တဟါညါအံၤန့ၣ် ယရဟံးန့ၢ်တၢ်ဆၢကတီၢ်လီၤလီၤဆီဆီလၢ တၢ်သိၣ်လိ တဘျီဃီတၢ်စံၣ်တဲၤတဲလီၤ ဒီးကဘၣ်ထွဲစ့ၢ်ကီးဝဲဒၣ်လၢ ခရံာ်ဖိဖိဃီဖိ အဂ့ၢ်စ့ၢ်ကီးလီၤ. အဃိဒီး လါဒ်သိးဒီးလၢဖဲသိးလၢယက combine ဝဲဒၣ်လၢ နွံတနွံအံၤ လၢလါတလါအံၤကတၢၢ်တလါ နွံတနွံအံၤ ဘၣ်ဃးခရံာ်ဖိဃီဖိအလါလီၤ. Okay, တၢ်သံကွၢ်အိၣ်ဝဲဒၣ်အါမံၤလၢခရံာ်ဖိဟံၣ်ဖိဃီဖိ စုကဝဲၤမ့ၢ်တၢ်မနုၤလဲၣ်, ဒီးကမုာ်ထီၣ်အဂီၢ်ပကဘၣ်မ့ၢ်တၢ်မနုၤလဲၣ်, ဒီးတဂီၤညါအံၤန့ၣ်န့ၣ် လၢယတၢ်မၤဟ့ၣ်ခီဟ့ၣ်နီၤတဘျီညါအံၤန့ၣ် ဒိးသန့ၤစ့ၢ်ကီးလၢ ပှၤကညီဘျၢထံခဝ့ၡၢၣ် မုၢ်နံၤလီၤဆီအလံာ်ပူၤအိၣ်စ့ၢ်ကီး, ဒီးလၢကစၢ်ဘျုးဖှိၣ်အဃိသတး ကစၢ်ဒုးထံၣ်ပှၤ တၢ်လၢပကြၢးမၤလိသ့ၣ်တဖၣ် လၢလံာ်စီဆှံပူၤအိၣ်ဖဲန့ၣ်စ့ၢ်ကီးလီၤ. ဒီးဖဲန့ၣ်ယအဲၣ်ဒိးစးထီၣ်ဝဲဒၣ်လၢ ဟံၣ်ဖိဃီဖိ ဒီးခရံာ်ဖိဟံၣ်ဖိဃီဖိအတၢ်လီၤဆီန့ၣ်လီၤ. တၢ်လၢဟံၣ်ဃီန့ၣ်န့ၣ် ပဒုးအိၣ်ထီၣ်လၢကျိၣ်စ့လီၤ. ပဒီးကျိၣ်စ့မ့ၢ်အိၣ်န့ၣ်န့ၣ် ကွၢ်လၢပအဲၣ်ဒိးဒုးအိၣ်ထီၣ်ဝဲဒၣ် အ design ဒ်လဲၣ်န့ၣ်န့ၣ် ပမၤအီၤသ့လီၤ. ပဒီးယထံၣ်ဝဲဒၣ်လၢ sorry ဟံၣ်ဃီအနီၣ်ဝံာ်ခံန့ၣ်မ့ၢ်ဝဲဒၣ်ကျိၣ်စ့လီၤ. ကျိၣ်စ့မ့ၢ်အိၣ်န့ၣ် ပလိၣ်ဘၣ်ဝဲဒၣ် ဟံၣ်ပတ့လီၤဝဲဒၣ်သ့လီၤ. ဒီးကျိၣ်စ့ကအိၣ်ထီၣ်အဂီၢ်န့ၣ်န့ၣ် တၢ်ကျဲးစၢး တၢ်ကျဲးစၢးမ့ၢ်အိၣ်မးန့ၣ် ကျိၣ်စ့ကအိၣ်လီၤ. ပဟးဃုဖၠးလၢန့ၣ်တကြၢးဘၣ် တသ့စ့ၢ်ကီးဘၣ်. ဒီးပတၢ်ကျဲးစၢးအံၤစ့ၢ်ကီးန့ၣ် အိၣ်ဝဲဒၣ်ဒီးအဆၢကတီၢ်လီၤ. အဆၢကတီၢ်မ့ၢ်တလၢပကျဲးစၢး ထဲလဲၣ်ကျဲးစၢး ကမ့ၢ်တၢ်ကလီလၢပကမၤန့ၢ်ကျိၣ်စ့န့ၣ်လီၤ. အဃိဒီးလံာ်မုၢ်ပျၢၢ်အခီၣ်ထံးတဖျၢၣ်လၢယအဲၣ်ဒိးဒုးထံၣ်ပာ်သူၣ်ပာ်သးလၢခရံာ်ဖိဖိဃီဖိအလါန့ၣ်န့ၣ် တၢ်လၢဟံၣ်ဃီန့ၣ်န့ၣ် အနီၣ်ဝံာ်ခံမ့ၢ်ဝဲဒၣ်ကျိၣ်စ့, ဒီးဒိးသ့ၣ်နီၣ်သးလၢတၢ်ကျဲးစၢး လၢတၢ်ဆၢကတီၢ်တကတီၢ်အဖီခိၣ်န့ၣ်လီၤ. ပတၢ်ကျဲးစၢးအယွဲၢ်မ့ၢ်နီၤ အဆံးမ့ၢ်နီၤန့ၣ်န့ၣ် ကမ့ၢ်တၢ်ကလီကလီလီၤ. ဒီးလၢခရံာ်ဖိဟံၣ်ဖိဃီဖိအလါ လါ November န့ၣ် လံာ်မုၢ်ပျၢၢ်ခံဖျၢၣ်တဖျၢၣ်လၢယအဲၣ်ဒိး ဒုးဟ့ၣ်ခီဟ့ၣ်နီၤဖဲအံၤန့ၣ် ပကိးလၢဟံၣ်ဖိဃီဖိလီၤ. မ့မ့ၢ်လၢဟံၣ်ဖိဃီဖိန့ၣ် အဝဲအပတီၢ်ထီန့ၢ်ဒံးဟံၣ်ဃီ, တၢ်လၢဟံၣ်ဃီန့ၣ်မ့ၢ်ဝဲဒၣ် building ဒီးသဲးမဲာ်လီၤ. ဟံၣ်ဃီန့ၣ်န့ၣ်မ့ၢ်ဝဲဒၣ် တၢ်တခါလၢ ပတ့အီၤလၢပစုပခီၣ်ဒၣ်ဝဲသ့လီၤ. ဒီးပမၤအီၤသ့လီၤ. နာ်က့မ့မ့ၢ်လၢဟံၣ်ဖိဃီဖိန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်သဲးရှ့ၣ် အိၣ်ဒီးအသးသမူ, ဒီးဟံၣ်အိၣ်လံဒၣ်ကဲန့ၣ် ပှၤကညီမ့ၢ်တအိၣ်လၢအပူၤန့ၣ်န့ၣ် ဟံၣ်န့ၣ်ကမ့ၢ်ဒံးဒၣ်ဟံၣ်ဒံးလီၤ. နာ်က့ဒီးဖဲပှၤကညီသ့ၣ်တဖၣ်ပာ်ဖှိၣ်လၢ family ဒ်တၢ်တပူၤဃီဖိန့ၣ်န့ၣ် ဟံၣ်ဃီမ့ၢ်တအိၣ်ဒၣ်ကယၢၢ်န့ၣ်န့ၣ် တၢ်ဝဲန့ၣ်ပကိးလၢဟံၣ်ဖိဃီဖိသ့ဝဲဒၣ်လီၤ. အိၣ်လၢကျူဖီခိၣ်မ့ၢ်ဂ့ၤ, အိၣ်ဝဲဒၣ်လၢပှၢ်ပူၤမ့ၢ်ဂ့ၤ, အိၣ်လၢအဝဲ ဘိခိၣ်က့အပူၤမ့ၢ်ဂ့ၤန့ၣ်န့ၣ် ဖဲ သဲးရှ့ၣ်ပာ်ဖှိၣ်လိာ်အသးန့ၣ် ပကိးဝဲဒၣ်လၢဟံၣ်ဖိဃီဖိသ့ဝဲဒၣ်န့ၣ်လီၤ. ကဲမ့မ့ၢ်ဒ်န့ၣ်အဃိသတးဒီး ပကဒိးန့ၢ်ဘၣ်ဝဲဒၣ်ဟံၣ်မုၢ်ဃီပၢၢ်, ပကဒိးန့ၢ်ဘၣ်ဟံၣ်ဖိဃီဖိလၢ အအိၣ်ဒီး တၢ်လဲၤထီၣ်လဲၤထီအဂီၢ်န့ၣ်န့ၣ် နီၣ်ဝံာ်ခံန့ၣ်မ့ၢ်မနုၤလဲၣ်. ဟံၣ်ဖိဃီဖိလၢအမုာ်အနီၣ်ဝံာ်ခံန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. ဒီးဖဲတၢ်အဲၣ်ပၢတၢ်, ဒီးဖဲတၢ်အဲၣ်တီခိၣ်ရိၣ်မဲ, ဒီးဖဲတၢ်အဲၣ်ဆှၢတၢ်လံန့ၣ်န့ၣ် ဟံၣ်တဖျၢၣ်အံၤန့ၣ်န့ၣ် ဒီးဟံၣ်ဖိဃီဖိတဒူၣ်အံၤန့ၣ်န့ၣ် မ့ၢ်ဟံၣ်ဖိဃီဖိလၢအမုာ်လီၤ. ပရီလၢယမ့ၢ်တဲဒ်န့ၣ်န့ၣ် ဘၣ်သ့ၣ်သ့ၣ် ဒီတလါညါပကစံၣ်တဲၤတဲလီၤတၢ်လၢ အဟံၣ်ဖိဃီဖိအစုကဝဲၤန့ၣ် ဟံၣ်မုၣ်ဃီဖိအစုကဝဲၤန့ၣ် အဟံၣ်ဖိဃီဖိလၢအဂ့ၤအစုကဝဲၤန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံလီၤ. ယတထီဒါဘၣ် သနာ်က့ဒီးယထံၣ်ဒၣ်လၢ လိၣ်ဒံးတခါဒံးအဃိသတးန့ၣ်လီၤ. အဃိဒီးပဒုးအိၣ်ထီၣ်ဒၣ်ဟံၣ်မုၣ်ဃီဖိန့ၣ်န့ၣ် တၢ်အဲၣ်တၢ်ကွံမ့ၢ်အိၣ်န့ၣ် ပဒုးအိၣ်ထီၣ်သ့လီၤ. ပကထံၣ်ဘၣ်လၢခဲအံၤန့ၣ် ပှၤမံၤဟူသၣ်ဖျါသ့ၣ်တဖၣ် အိၣ်တသ့ၣ်ညါခရံာ်ဘၣ်, ဒီးတမ့ၢ်ပှၤခရံာ်ဖိဘၣ်, နာ်က့အဟံၣ်ဖိဃီဖိန့ၣ်မုာ်ဒိၣ်မး အဟံၣ်ဖိဃီဖိန့ၣ်န့ၣ် လီၤအဲၣ်လီၤကွံလီၤကွၢ်လိဒိၣ်မး. ဒ်သိးပကကွၢ်ဝဲဒၣ်လၢအစိၣ်ကၠီၣ်မ့ၢ်ဂ့ၤ, ရုပ်ရှင်မင်းသား မင်းသမီး သ့ၣ်တဖၣ်မ့ၢ်ဂ့ၤ, နိုင်ငံကျော် တဖၣ်န့ၣ်န့ၣ် အိၣ်ဒီးဟံၣ်ဖိဃီဖိလၢအမုာ်အိၣ်စ့ၢ်ကီးလီၤ. အဃိဒီးဖဲန့ၣ်န့ၣ် ယအဲၣ်ဒိးတဲဝဲဒၣ်လၢဟံၣ်ဖိဃီဖိကမုာ်အဂီၢ်န့ၣ် တၢ်အဲၣ်မ့ၢ်နီၣ်ဂံၢ်ခံလီၤ. တၢ်အဲၣ်မ့ၢ်အိၣ်လံန့ၣ်န့ၣ် တၢ်ပျၢ်လိာ်သးဒ့ကမၣ်အိၣ်, ဝံၤဒီးလၢတၢ်ပျၢ်လိာ်သးဒ့ကမၣ်ဝံၤန့ၣ် တဂၤဒီးတဂၤတၢ်ဟံးသကိးမူဒါ, မိၢ်လၢမိၢ်လီၤ, ပၢ်လၢပၢ်လီၤ, ဖိလၢဖိလီၤ, ဟံးသကိးမူဒါ, ဖဲန့ၣ်န့ၣ်န့ၣ် သပှၢ်ကတၢၢ်နကဒိးန့ၢ်ဘၣ်ဝဲဒၣ် ဟံၣ်မုၣ်ဃီဖိလီၤ. နကဒိးန့ၢ်ဘၣ်ဟံၣ်ဖိဃီဖိလၢအဃံလၤလီၤ. နကဒိးန့ၢ်ဘၣ်ဟံၣ်ဖိဃီဖိလၢအလီၤကွၢ်လိဝဲဒၣ်လီၤ. သနာ်က့ဒီးယကတဲဖဲအံၤလီၤ. ဟံၣ်တဖျၢၣ်အပူၤ မိၢ်တဂၤ အတၢ်စူၢ်တၢ်နာ် ပှၤခရံာ်ဖိ ပၢ်တဂၤ မ့တမ့ၢ်ပှၤခရံာ်ဖိန့ၣ် ဟံၣ်ဖိဃီဖိန့ၣ် မ့ၢ်မုာ်သနာ်က့ဒီး ပတကိးလၢခရံာ်ဖိဟံၣ်ဖိဃီဖိဘၣ်. ပၢ်တဂၤမ့မ့ၢ်ပှၤစူၢ်က့ၤနာ်က့ၤတၢ် မ့မ့ၢ်အမါတဂၤမ့ၢ်တစူၢ်က့ၤနာ်က့ၤတၢ်န့ၣ် ဟံၣ်ဝဲန့ၣ်န့ၣ် ပတကိးစ့ၢ်ကီးလၢ ခရံာ်ဖိဟံၣ်ဖိဃီဖိဘၣ်. အဃိဒီးပကလဲၤဝဲဒၣ်ဆူ level ဆူမဲာ်ညါတခါန့ၣ်န့ၣ် မ့မ့ၢ်လၢဟံၣ်ဃီပသူၣ်ထီၣ်လၢကျိၣ်စ့, မ့မ့ၢ်လၢဟံၣ်မုၣ်ဃီဖိပသူၣ်ထီၣ်လၢတၢ်အဲၣ်တၢ်ကွံ, သနာ်က့ဒီး အခဲအံၤပကလဲၤဝဲဒၣ်လၢ level လၢအပတီၢ်ထီကတၢၢ်ပကိးလၢ ခရံာ်ဖိဟံၣ်ဖိဃီဖိလီၤ. မ့မ့ၢ်လၢခရံာ်ဖိဟံၣ်ဖိဃီဖိအီၤဒ်န့ၣ် ပၢ်တတီခိၣ်ရိၣ်မဲဘၣ်, မိၢ်တဒူတကလးတၢ်, ဒီးတဟံးန့ၢ် over control လၢ family အဖီခိၣ်ဘၣ်. ဟံၣ်ဖိဃီဖိန့ၣ် ဖိစ့ၢ်ကီးန့ၣ် တမၤတၢ်ဆၢတဲာ်ဘၣ်. မ့မ့ၢ်တခီ မိၢ်အီၤပၢ်အီၤဖိခဲလၢာ်ခဲဆ့န့ၣ် bound together ပာ်ဖှိၣ်ထီၣ်သးလၢ ကစၢ်ယ့ၣ်ၡူးခရံာ်အတၢ်တီခိၣ်ရိၣ်မဲအဖီလာ်. ပၢ်အီၤဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, မိၢ်အီၤဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဖိအီၤဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးဟံၣ်ဝဲန့ၣ်န့ၣ် ကဲထီၣ်က့ၤဝဲဒၣ်ခရံာ်ပၢတၢ်. မ့မ့ၢ်အဝဲန့ၣ် ပကိးဝဲဒၣ်လၢ ခရံာ်ဖိဟံၣ်ဖိဃီဖိန့ၣ်လီၤ. အဃိဒီးမ့မ့ၢ်လၢခရံာ်ဖိဟံၣ်ဖိဃီဖိန့ၣ် ပသူၣ်ထီၣ်လၢတၢ်အဲၣ်တန့ၢ်ဘၣ်, တလၢတပှဲၤစ့ၢ်ကီးဘၣ်. ခရံာ်ဖိဟံၣ်ဖိဃီဖိပသူၣ်ထီၣ်လၢကျိၣ်စ့စ့ၢ်ကီးတန့ၢ်ဘၣ်. ခရံာ်ဖိဟံၣ်ဖိဃီဖိ ပကဘၣ်သူၣ်ထီၣ်လၢခရံာ်အတၢ်သိၣ်တၢ်သီ, ခရံာ်အတၢ်ဟ့ၣ်စုနဲၣ်ကျဲ, ခရံာ်အတၢ်တီခိၣ်ရိၣ်မဲ, ဒီးခရံာ်အတၢ်လဲၤကျဲန့ၣ်လီၤ. အဃိဒီးဖဲန့ၣ်ဘၣ်န့ၣ် ပသူၣ်ထီၣ်ဝဲဒၣ်ခရံာ်ဖိဟံၣ်ဖိဃီဖိကသ့လီၤ. ဒီးလၢခရံာ်ဖိဟံၣ်ဖိဃီဖိအံၤန့ၣ်န့ၣ် ပကပျဲကစၢ်ယ့ၣ်ၡူးခရံာ်ပၢတၢ်အဂီၢ် ခီၣ်တဃာ်ကဘၣ်မ့ၢ်ဝဲဒၣ်လၢတၢ်ပီၢ်ယၢ် repentance တၢ်ပီၢ်ယၢ်, ဒီးတၢ်ပီၢ်ယၢ်အံၤကအိၣ်ထီၣ်အဂီၢ်န့ၣ် တၢ်နာ်ကဘၣ်ဟဲဆိဝဲဒၣ်လီၤ. အဃိဒီးတၢ်နာ် ဆူမဲာ်ညါတပတီၢ်လၢတၢ်ပီၢ်ယၢ်, ဒီးဆူမဲာ်ညါတပတီၢ်လၢကစၢ်ယ့ၣ်ၡူးခရံာ်အဖီလာ်, ဖဲန့ၣ်န့ၣ် ဟံၣ်တဖျၢၣ်အံၤန့ၣ်န့ၣ် ကကဲထီၣ်ဝဲဒၣ် ခရံာ်ဖိဟံၣ်မုၣ်ဃီဖိလီၤ. အဃိဒီးပှၤလၢအိၣ်လၢဟံၣ်တဖျၢၣ်အပူၤ မ့ၢ်တအိၣ်ဒီးတၢ်နာ်ကစၢ်ယ့ၣ်ၡူးခရံာ် လၢလၢပှဲၤပှဲၤ, ဒီးမ့ၢ်တအိၣ်ဒီးတၢ်ပီၢ်ယၢ် တၢ်ဃၣ်ကဒါက့ၤသးလၢကစၢ်ယ့ၣ်ၡူးခရံာ်အကျဲ လၢလၢပှဲၤပှဲၤ, ဒီးမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်အပၢအီၤန့ၣ်န့ၣ် ဟံၣ်ဝဲန့ၣ်န့ၣ် မ့ၢ်မုာ်ထဲလဲၣ်မုာ်သနာ် ပကကိးဒၣ်လၢ ဟံၣ်ဖိဃီဖိလၢအမုာ်တဖျၢၣ်လီၤ. ပတကိးလၢခရံာ်ဖိဟံၣ်ဖိဃီဖိဘၣ်. အဃိဒီး ဟံၣ်ဃီ မ့ၢ်တၢ်ပီးတၢ်လီ, ဒီးမ့ၢ်သးသမူသ့ၣ်တဖၣ်အတၢ်ပာ်ဖှိၣ်လီၤ. မ့မ့ၢ်လၢဟံၣ်ဖိဃီဖိန့ၣ်န့ၣ် မ့ၢ်သးသမူသ့ၣ်တဖၣ်အတၢ်အိၣ်ဖှိၣ်ရိဖှိၣ်လီၤ. သနာ်က့ဒီး မ့မ့ၢ်လၢခရံာ်ဖိဟံၣ်ဖိဃီဖိန့ၣ် မ့ၢ်ပှၤဟံၣ်ဖိကိးဂၤ အိၣ်လၢခရံာ်အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. အဃိဒီးခရံာ်ဖိဟံၣ်ဖိဃီဖိစံးတၢ်န့ၣ်န့ၣ် ဟံၣ်ဖိဃီဖိကိးဂၤဒဲး ကဘၣ်မ့ၢ်ပှၤလၢအအိၣ်လၢခရံာ်အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒီးဖဲအံၤန့ၣ်န့ၣ် ခရံာ်ဖိဟံၣ်ဖိဃီဖိအမုၢ်နံၤအတၢ်ကွၢ်စိ, ပမၤဝဲဒၣ်ခရံာ်ဖိဟံၣ်ဖိဃီဖိအလါဒီတလါညါ, ဒီးပတၢ်ကွၢ်စိမ့ၢ်မနုၤလဲၣ်. အဝဲန့ၣ်ဒ်ပှၤကညီဘျၢထံ question ကွဲထီၣ်ဝဲဒၣ်ဘၣ်ဃးလၢ မုၢ်နံၤဒိၣ်မုၢ်နံၤလီၤဆီလၢပကရ့ပာ်ဒိၣ်အလံာ်ပူၤန့ၣ်န့ၣ် တၢ ပမၤဝဲဒၣ်ခရံာ်ဖိဃီဖိမုၢ်နံၤတၢ်ကွၢ်စိန့ၣ် ဒ်သိးခရံာ်ဖိသ့ၣ်တဖၣ် အဟံၣ်ဖိဃီဖိကမ့ၢ်ခရံာ်ဖိတံၢ်နီၢ်, ခီပညီ individually ဟံၣ်တဖျၢၣ်န့ၣ်အပူၤ ဟံၣ်ဖိဃီဖိတဂၤဘၣ်တဂၤ ဒိၣ်တုၤလၢဆံးန့ၣ်န့ၣ် ကဘၣ်မ့ၢ်ဝဲဒၣ်ခရံာ်ဖိတံၢ်နီၢ်လီၤ. အဃိဒီးပမၤခရံာ်ဖိဟံၣ်ဖိဃီဖိ အဃိဒီး တချုးလၢပဟးစံၣ်တဲၤတဲလီၤတၢ်လၢဟီၣ်ခိၣ်ဒီတဘ့ၣ်ညါ, တချုးလၢပဟးရၤလီၤတၢ်သးခုကစီၣ်ဒံးဘၣ် ကစၢ်ယ့ၣ်ၡူးခရံာ်တဲဘၣ်လၢ စးထီၣ်လၢယရူၤၡလ့ၣ် ဆူယူဒၤ, ၡၤမရံ, ဒီးလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. အဃိဒီးဖဲအံၤန့ၣ်န့ၣ် ခရံာ်ဖိဟံၣ်ဖိဃီဖိအမုၢ်နံၤအတၢ်တိာ်မ့ၢ်ဝဲဒၣ်လၢ ပကဒုးအိၣ်ထီၣ်က့ၤ ပကစးလီၤမၤဝဲဒၣ် family mission, ပကဒုးကဲထီၣ်က့ၤဟံၣ်ဖိဃီဖိကိးဒံနီၢ်ဂၤဒဲးလၢခရံာ်ဖိန့ၣ်လီၤ. ခံ, ဒ်သိးခရံာ်ဖိဟံၣ်ဒူၣ်တဖၣ် ကဟ့ၣ်ဟံၣ်ဃီအဂၤတဖၣ်လၢတၢ်သူၣ်ခုသးခု, ခီပညီတၢတဂၤန့ၣ် စးလၢ individual လၢ family ပူၤ, ခံခါတဂၤန့ၣ် စးထီၣ်ဝဲဒၣ် ခံပတီၢ်တပတီၢ်လၢ family to family, ပှၤခရံာ်ဖိကဒဲကဒဲမ့ၢ်ဂ့ၤ, ပှၤခရံာ်ဖိဒီးတမ့ၢ်ပှၤခရံာ်ဖိမ့ၢ်ဂ့ၤ, ပဝဲခရံာ်ဖိဟံၣ်ဒူၣ်တဖၣ်န့ၣ်န့ၣ် ပကဘၣ်ဟ့ၣ်ထီၣ်ဝဲဒၣ်တၢ်သးခု, ပကဘၣ်ဟ့ၣ်ထီၣ်ဝဲဒၣ်တၢ်မုၢ်လၢ်, ဒီးပကဘၣ်ဟ့ၣ်ထီၣ်ဝဲဒၣ် တၢ်လဲၤလၢညါတၢ်ဃူတၢ်ဖိးန့ၣ်လီၤ. ခရံာ်ဖိဟံၣ်ဖိဃီဖိကဒဲကဒဲမ့ၢ်အ့ၣ်လိာ်သးန့ၣ် န့ၣ်တမ့ၢ်ခရံာ်ဖိဟံၣ်ဖိဃီဖိနီတဒူၣ်ဘၣ်. မ့ၢ်ခရံာ်တပၢၤတၢ်, ဒီးပကဘၣ်ဒုးအိၣ်ထီၣ်က့ၤတၢ်သးခု, ဒီးပကဘၣ်ဒုးအိၣ်ထီၣ်က့ၤတၢ်မၤနၢၤ, ဒီးပကဘၣ်တုၤစ့ၢ်ကီးပှၤဂုၤပှၤဂၤလၢတၢ်သးခုန့ၣ်လီၤ. သၢမံၤတမံၤ, တၢ်ကွၢ်စိန့ၣ် မနုၤလဲၣ်န့ၣ် ဒ်သိးဟံၣ်ဖိဃီဖိကိးဂၤ ကအိၣ်ဒီးသးလၢအကကဲထီၣ်တၢ်ဆိၣ်ဂ့ၤ လၢဟံၣ်ဃီ, လၢတၢ်အိၣ်ဖှိၣ်, ဒီးလၢထံကီၢ်အဂီၢ်လီၤ. အဃိဒီးယထံၣ်ဝဲဒၣ်လၢပှၤကွဲးဝဲဒၣ်တၢ်ကွဲးတခါအံၤန့ၣ် မ့ၢ်တၢ်လၢအလၢပှဲၤလီၤ. သၢပတီၢ်တပတီၢ်န့ၣ်န့ၣ် တမ့ၢ်ထဲလၢဟံၣ်ဖိဃီဖိတဒူၣ်ဘၣ်တဒူၣ်လၢၤဘၣ်. မ့ၢ်တခီပကဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဟံၣ်ဖိဃီဖိမ့ၢ်ဂ့ၤ, ခံပတီၢ်တပတီၢ်ဆူတၢ်အိၣ်ဖှိၣ်မ့ၢ်ဂ့ၤ, သၢပတီၢ်တပတီၢ်လၢထံကီၢ်လၢပအိၣ်န့ၣ်လီၤ. ခဲအံၤယအိၣ်ဝဲဒၣ်လၢကီၢ်ကၠီၣ်တဲၣ်ထံကီၢ် ယကဘၣ်ကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်, ဒီးယအိၣ်ဖျဲၣ်တုၤလၢထံလီၢ်ကီၢ်ပူၤ ယကဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢထံလီၢ်ကီၢ်ပူၤ, ဒီးခဲအံၤပအိၣ်ဒီးပခိၣ်ပနၢ်ဖဲသုအိၣ်ဒၣ်လၢကီၢ်အမဲရကၤမ့ၢ်ဂ့ၤ, ဒီးသုကဘၣ်ကဲထီၣ် ပကဘၣ်ကဲထီၣ်ဝဲဒၣ် ပဟံၣ်ဖိဃီဖိကဘၣ်ကဲထီၣ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါ တၢ်ဆိၣ်ဂ့ၤဆိၣ်ဝါအ channel လၢထံကီၢ်လၢပအိၣ်လီၤ. အဃိဒီး ပကဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ပူၤ, ခံပတီၢ်တပတီၢ်လၢတၢ်အိၣ်ဖှိၣ်အပူၤ, ဒီးသၢပတီၢ်တပတီၢ်လၢထံကီၢ်လီၤ. လွံၢ်မံၤတမံၤတၢ်ကွၢ်စိန့ၣ် ဒ်သိး ဟံၣ်ဃီတဖၣ် ကအဲၣ်မၤတၢ်သးခုကစီၣ်, ဝါ, ခီပညီ ပကဲထီၣ်တၢ်ဆိၣ်ဂ့ၤဆိၣ်ဝါတဝံၤဒံးဘၣ်, ပကဘၣ်မၤစ့ၢ်ကီးတၢ်သးခုကစီၣ်, ပကဘၣ်ရၤလီၤတၢ်သးခုကစီၣ်လီၤ. အန့ၣ်မ့ၢ်စ့ၢ်ကီး အဝဲန့ၣ်တၢ်ကွၢ်စိလၢပမၤဝဲဒၣ်ခရံာ်ဖိဟံၣ်ဖိဃီဖိ နွံသ့ၣ်တဖၣ်န့ၣ်လီၤ. အဃိဒီးပကဘၣ်ကဲထီၣ်တၢ်သးခုကစီၣ်လီၤ. ဟီၣ်ခိၣ်ချၢတၢ်သးခုကစီၣ်လၢတတုၤလီၤအိၣ်ဒံး, ဒီးပှၤလၢတုၤစ့ၢ်ကီးတတူၢ်လိာ်ဘၣ်ဝဲအိၣ်ဒံး, ပှၤလၢနၢ်ဟူဝဲသနာ်က့ နၢ်တပၢၢ်ဝဲအိၣ်ဒံး, အဃိဒီးတၢ်သးခုကစီၣ်န့ၣ်အိၣ်ဝဲဒၣ်ဝးဝးလီၤ. အဃိဒီးပဟံၣ်ဖိဃီဖိ ကဘၣ်ကဲထီၣ်စ့ၢ်ကီး တမ့ၢ်ထဲတၢ်ဆိၣ်ဂ့ၤအ channel ဘၣ်, ကဘၣ်ကဲထီၣ်စ့ၢ်ကီးတၢ်သးခုကစီၣ်အ channel စ့ၢ်ကီးလီၤ. ယဲၢ်ကတၢၢ်ထံၣ်န့ၣ် ဒ်သိးဟံၣ်ဖိဃီဖိတဖၣ် အတၢ်ရ့လိာ်မုာ်လိာ်ကဂ့ၤထီၣ်အဂီၢ်လီၤ. ခီပညီတမ့ၢ်ဟံၣ်ဖိဃီဖိတဂၤဘၣ်တဂၤ, မ့ၢ်ဟံၣ်ဖိဃီဖိတဖၣ်စ့ၢ်န့ၣ်န့ၣ် ဟံၣ်ဖိဃီဖိတဒူၣ်ဒီးတဒူၣ် တၢ်ရ့လိာ်မုာ်လိာ်ကဂ့ၤထီၣ်အဂီၢ် ပကမၤဝဲဒၣ် အဝဲခရံာ်ဖိဟံၣ်မုၣ်ဃီပၢအလါန့ၣ်လီၤ. အဃိဒီး လၢပမၤဝဲဒၣ်ခရံာ်ဖိဃီဖိအနွံအံၤ တၢ်ကွၢ်စိတၢတထံၣ် လၢဟံၣ်ဖိဃီဖိတဂၤဘၣ်တဂၤ, ခံထံၣ်တထံၣ် လၢဟံၣ်ဖိဃီဖိတဖျၢၣ်ဘၣ်တဖျၢၣ်, သၢထံၣ်တထံၣ် လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဃီတၢ်အိၣ်ဖှိၣ်ဒီးဆူထံကီၢ်, လွံၢ်ထံၣ်တထံၣ် ကဲလီၤလၢရၤလီၤတၢ်သးခုကစီၣ်အကတၢၢ်တထံၣ်လၢတၢ်ရ့လိာ်မုာ်လိာ် fellowship ကအါထီၣ်အဂီၢ်န့ၣ်လီၤ. ကဲ မ့မ့ၢ်ဒ်န့ၣ် ဖဲဒၣ်ပကလဲၤဆူမဲာ်ညါ ပကကွၢ်ဒၣ်ဘၣ်ဃးလၢဟံၣ်ဖိဃီဖိအဒိအတဲာ်န့ၣ်န့ၣ် လၢလံာ်စီဆှံအလီၢ်လံၤပူၤ အိၣ်အသီအိၣ်, ဒီးလၢတၢ်အိၣ်ဖှိၣ်အခီၣ်ထံးအဆၢကတီၢ်စ့ၢ်ကီးအိၣ်ဝဲဒၣ်လီၤ. ပကထံၣ်ဘၣ်လၢလံာ်စီဆှံဟံၣ်ဖိဃီဖိအဒူၣ်အါမးသနာ်က့ ထါညါယအဲၣ်ဒိးပာ်ဖျါထီၣ်ဝဲဒၣ်သၢဒူၣ်လီၤနၤ. အါမးမ့ၢ်နီၤ, နာ်က့ပမ့ၢ်တဲခဲလၢာ်တလၢာ်လၢၤဘၣ်အဃိသတးန့ၣ် တၢ်တၢတဒူၣ်န့ၣ် စီၤအၤဒၣ်ဟံၣ်ဖိဃီဖိ, မ့ၢ်ဝဲဒၣ်ယွၤတ့လီၤ ယွၤစးထီၣ် ယွၤဖျီဒီးယွၤရဲၣ်ကျဲၤန့ၢ်အီၤလီၤ. အဃိဒီးတၢ်လၢပဘၣ်နၢ်ပၢၢ်န့ၣ်န့ၣ် တၢ်လၢဟံၣ်ဖိဃီဖိစံးအါန့ၣ်န့ၣ် တမ့ၢ်ပဒုးအိၣ်ထီၣ်ဘၣ်. ဟံၣ်ဖိဃီဖိစံးအါန့ၣ် တမ့ၢ်ပတၢ်တိာ်အဂီၢ်ဘၣ်. ဟံၣ်ဖိဃီဖိစံးအါန့ၣ် တမ့ၢ်လၢပတၢ်အိၣ်ကဒုအဂီၢ်ဘၣ်. မ့ၢ်တခီ ပှၤလၢအဒုးအိၣ်ထီၣ် ပှၤလၢအပာ်လီၤအတၢ်တိာ် မ့ၢ်ဒၣ်ကစၢ်ယွၤအဃိသတးန့ၣ် လၢထံၣ်လၢသီန့ၣ် စီၤအၤဒၣ်န့ၣ်အုန့ၣ် ကစၢ်ယွၤဖျီအီၤ ကစၢ်ယွၤပာ်လီၤအီၤ ကစၢ်ယွၤဟ့ၣ်လီၤမူဒါ. အဃိဒီးဟံၣ်ဖိဃီဖိအမူဒါ အ picture တၢ်ဂီၤလၢကဒုးထံၣ်ပှၤပျီရှဲရှဲန့ၣ် ပကဘၣ်က့ၤကွၢ်ဖဲယွၤတ့လီၤ ပာ်လီၤဒီးဖျီက့ၤဝဲဒၣ်စီၤအၤဒၣ်န့ၣ်အုန့ၣ်လီၤ. အဃိဒီးနီၣ်ဂံၢ်တၢလၢယအဲၣ်ဒိးဒုးထံၣ်ဝဲဒၣ်န့ၣ် တၢ်လၢခရံာ်ဖိဟံၣ်ဖိဃီဖိလၢနၤယၤမုၢ်မဆါတနံၤအံၤ တမ့ၢ်ပစးထီၣ်ဒၣ်ဘှဲဘၣ်, တမ့ၢ်သရၣ်ဒိၣ်ဟဲဖျီဝဲမးဒီးပကဲထီၣ်ဟံၣ်ဖိဃီဖိဘၣ်. မ့မ့ၢ်တခီကစၢ်ယွၤဒုးအိၣ်ထီၣ်ဆိပာ်စၢၤ ဒီးယွၤအတၢ်တိာ်ဝဲဒၣ်ဖဲန့ၣ်လၢလၢပှဲၤပှဲၤအဃိသတးန့ၣ်လီၤ. ဒ်န့ၣ်အသိးန့ၣ်န့ၣ် ဟံၣ်ဖိဃီဖိစံးအါန့ၣ် ပကွၢ်လၢစီၤအၤဒၣ်န့ၣ် ကဘၣ်အါထီၣ် ကဘၣ်တီခိၣ်ရိၣ်မဲ ကဘၣ်ပၢၤဝဲဒၣ် stewardship တၢ်ပၢၤဝဲဒၣ်ယွၤအစုလီၢ်ခီၣ်ခိၣ်န့ၣ်လီၤ. ဒ်သိးန့ၣ် ဟံၣ်ဖိဃီဖိစ့ၢ်ကီးန့ၣ်န့ၣ် စီၤနိအၤဟံၣ်ဖိဃီဖိလီၤ. တၢ်လၢဟံၣ်ဖိဃီဖိန့ၣ် ကဘၣ်ကဲထီၣ်တၢ်အုၣ်က့ၤခီၣ်က့ၤ လၢဟံၣ်ဖိဃီဖိအဂီၢ် မ့ၢ်တသ့လၢဟီၣ်ခိၣ်ဒီတဘ့ၣ်ညါအဂီၢ်စ့ၢ်န့ၣ်န့ၣ် ဟံၣ်ဖိဃီဖိအံၤန့ၣ် အမူဒါလၢကဘၣ်ဒုးအိၣ်ထီၣ်တၢ်အုၣ်က့ၤခီၣ်က့ၤ စံးဘၣ်ဒိလၢစီၤနိအၤလၢတၢ်နာ်တ့လီၤကဘီလီၤ. ယွၤမၤလိာ်အီၤလၢတၢ်ကူၣ်လ့တက့လၢကစၢၢ်ဒီခိၣ် ဒီးတ့ထီၣ်ဝဲဒၣ်လီၤ. တထံၣ်ဘုကဘီဘၣ်, ကဘီန့ၣ်အိၣ်ဒ်လဲၣ်တသ့ၣ်ညါစ့ၢ်ကီးဘၣ်, အ shape န့ၣ်ကအိၣ်သးလဲၣ်တသ့ၣ်ညါဘၣ်. နာ်က့ယွၤမၤလိာ်အီၤလၢတၢ်နာ်ဒီးတ့ဝဲဒၣ် လၢတၢ်ဒိကနၣ်ဒီးတၢ်မၤထွဲအဃိသတးန့ၣ် ဟံၣ်ဖိဃီဖိဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိဒီးဟံၣ်ဖိဃီဖိအံၤန့ၣ်န့ၣ် ကဘၣ်ကဲထီၣ်တၢ်အုၣ်က့ၤခီၣ်က့ၤလီၤ. အဃိဒီးနမ့ၢ်အဲၣ်နဖိ နကဘၣ်အုၣ်က့ၤခီၣ်က့ၤအီၤ, နမ့ၢ်အဲၣ်နမါနဝၤ နကဘၣ်အုၣ်က့ၤခီၣ်က့ၤအီၤ, နမ့ၢ်အဲၣ်နလံၤ နကဘၣ်အုၣ်က့ၤခီၣ်က့ၤအီၤ, ဒ်စီၤနွၤအိၣ်ဒီးတၢ်နာ်အုၣ်က့ၤခီၣ်က့ၤအသိးန့ၣ်န့ၣ် ဟံၣ်ဖိဃီဖိတဒူၣ်ဘၣ်တဒူၣ် လၢယွၤတ့လီၤယွၤအတၢ်တိာ်ဝဲန့ၣ်န့ၣ် ကဘၣ်ကဲလီၤစ့ၢ်ကီးတၢ်အုၣ်က့ၤခီၣ်က့ၤလီၤ. အဃိဒီးခိၣ်နၢ်တဂၤ လၢအမုာ်နီၢ်န့ၣ် ကဘၣ်အုၣ်က့ၤခီၣ်က့ၤအပျဲၢ်အဘီၣ်လၢဘၣ်ကီဘၣ်ခဲလၢတၢ်ဒုးပျီ, ဒ်သိးန့ၣ်န့ၣ် ပၢ်တဂၤလၢအမုာ်နီၢ်န့ၣ်န့ၣ် ကဘၣ်အုၣ်က့ၤခီၣ်က့ၤအဖိလၢမုၣ်ကီၤလံၢ်အတၢ်စၢဃာ်စ့ၢ်ကီးလီၤ. နဟံၣ်ဖိဃီဖိသၢဒူၣ်တဒူၣ် ပကထံၣ်ဘၣ်လၢလံာ်စီဆှံလီၢ်လံၤပူၤန့ၣ် စီၤအၤဘြၤဟၣ် ကစၢ်ယွၤဃုထၢအီၤ လၢကကဲထီၣ်တၢ်ဆိၣ်ဂ့ၤအပၢ် ဒီးကဲလီၤအဒိတဲာ်လၢတၢ်နာ်အပၢ်, ဒီးကဲထီၣ်စ့ၢ်ကီးဝဲဒၣ်တၢ်ဆိၣ်ဂ့ၤဆိၣ်ဝါအကျဲးစၢးစ့ၢ်ကီးအိၣ်ဖဲန့ၣ်, အိၣ်ဒီးယွၤ promise ယွၤအတၢ်စံးပာ်ဖဲန့ၣ်လီၤ. စီၤအၤဘြၤဟၣ် လၢဟံၣ်ဖိဃီဖိအံၤန့ၣ်န့ၣ် ကဘၣ်ကဲထီၣ်ဝဲဒၣ်ပှၤလၢမၤပှဲၤကီၢ်ခိၣ်ဒ်ဆၣ်လၢမူခိၣ်အသိး, ဒီးဒ်မဲာ်လၢပီၣ်လဲၣ်နံၤအသိးလီၤ. ဒီးယွၤအတၢ်တိာ် လၢထီၣ်ပှဲၤထီၣ်ဝဲဒၣ်တဆီဘၣ်တဆီန့ၣ်လီၤ. ဒီးပမ့ၢ်က့ၤကွၢ်ဖဲန့ၣ် စီၤအၤဘြၤဟံၣ်ဖိဃီဖိစ့ၢ်ကီး ယွၤဃုထၢအီၤ, ယွၤအိၣ်ဒီးတၢ်တိာ်လီၤ. နီၢ်နီၢ်တခီ နမ့ၢ်ကွၢ်ဟံၣ်ဒူၣ်သၢဒူၣ်လၢယပာ်ဖျါလီၤအံၤန့ၣ်န့ၣ် တလၢတပှဲၤနီတဒူၣ်ဘၣ်. အိၣ်ဒီးအအားနည်းချက်, အိၣ်ဒီးအတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. နာ်က့တၢ်ဂံၢ်စၢ်ဘါစၢ်သ့ၣ်တဖၣ် တကဲထီၣ်က့ၤဝဲဒၣ်တၢ်လၢကဘၣ်မၤတဲာ် ကဘၣ်မၤနီၣ်ဝဲဒၣ်ကစၢ်ယွၤအကျဲဘၣ်. ဒီးတၢ်ဂံၢ်စၢ်ဘါစၢ်န့ၣ် အိၣ်ဒၣ်တကပၤ, နာ်က့ဒီးယွၤအတၢ်လၢတၢ်ပှဲၤန့ၣ် ဟဲက့ၤဖိးဘၢက့ၤ, ဒီးကဲထီၣ်က့ၤဝဲဒၣ်တၢ်အုၣ်သး, ကဲထီၣ်က့ၤဝဲဒၣ် big picture လၢဟံၣ်မုၣ်ဃီဖိအဂီၢ်န့ၣ်လီၤ. ဒ်သိးလံာ်စီဆှံအသီစ့ၢ်ကီး ပကထံၣ်ဘၣ်လံာ်စီဆှံအသီဝဲန့ၣ် အိၣ်ဒီဒူၣ်အကျါန့ၣ်န့ၣ် အဆိကတဒူၣ်လၢယအဲၣ်ဒိးဒုးထံၣ်ဝဲဒၣ်ဖဲအံၤန့ၣ်န့ၣ် စီၤယိၤသးအဟံၣ်ဖိဃီဖိ, စီၤယိၤသးနီၢ်မၤရံလၢကစၢ်ယ့ၣ်ၡူးခရံာ် ကဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤဒီး ကဟဲက့ၤအုၣ်က့ၤခီၣ်က့ၤဟီၣ်ခိၣ်ဖိအဂီၢ်န့ၣ် ကစၢ်ယွၤဃုထံၣ်န့ၢ်ဝဲဒၣ် ဟံၣ်ဖိဃီဖိလၢကြၢးအိၣ်ထီၣ်တဒူၣ်လၢအဃံလၤလၢမ့ၢ်ဒီးစီၤယိၤသး ဒီးနီၢ်မၤရံဟံၣ်ဖိဃီဖိလီၤ. တလၢတပှဲၤဘၣ်, အိၣ်ဒီးတၢ်နၢ်ပၢၢ်ကမၣ်အိၣ်လၢအခီၣ်ထံး, နာ်က့ဒီးလၢခံန့ၣ် တၢ်လၢတၢ်ပှဲၤတုၤအဂီၢ်လီၤ. အဃိဒီးစီၤယိၤသးဟံၣ်ဖိဃီဖိန့ၣ်န့ၣ် ယွၤဃုထၢထီၣ်အီၤ လၢကကဲထီၣ်က့ၤဝဲဒၣ် ဟီၣ်ခိၣ်ဒီဘ့ၣ်ညါအတၢ်အုၣ်က့ၤခီၣ်က့ၤ ကစၢ်ယွၤ ဟီၣ်ခိၣ်ဖိတဂၤအပၢ် အဃိဒီးအဝဲန့ၣ်န့ၣ် ယွၤဃုထၢလၢဟံၣ်ဖိဃီဖိ, အဃိဒီးကစၢ်ယွၤအန့ဆၢၣ်န့ၣ် မၤသကိးတၢ်ဒီးဟံၣ်ဖိဃီဖိ, ကစၢ်ယ့ၣ်ၡူးခရံာ်ကဟဲလီၤအိၣ်ဖျဲၣ်ဒၣ်က့ၤန့ၣ်န့ၣ် သူဝဲဒၣ်ဟံၣ်ဖိဃီဖိ, ဒီးအဝဲဟံးန့ၢ်ဝဲဒၣ်ဟီၣ်ခိၣ်ဖိအက့ၢ်အဂီၤ, ဒီးဟဲလီၤလၢဟီၣ်ခိၣ်န့ၣ်လီၤ. ဟံၣ်ဖိဃီဖိခံဒူၣ်တဒူၣ် ယထံၣ်ဝဲဒၣ်လၢစီၤလါစရူးဟံၣ်ဖိဃီဖိလီၤ. ကစၢ်ယ့ၣ်ၡူးခရံာ်ဟးမၤတၢ်သးခုကစီၣ်လီၤဘှံးလီၤတီၤ, ဒီးလဲၤအိၣ်ဘှံးအိၣ်သါဖဲန့ၣ်, စီၤလါစရူးအဒီပုၢ်ဝဲၢ်မုၣ်အိၣ်ခံဂၤဒံး, နီၢ်မၤရံ နီၢ်မၤသး, စီၤလါစရူးအဒီပုၢ်ဝဲၢ်သၢဂၤ. ပထံၣ်ဘၣ်လၢကစၢ်ယ့ၣ်ၡူးခရံာ်လဲၤတၢ်သးခုကစီၣ်တဘျီလၢ်န့ၣ် ကစၢ်ယ့ၣ်ၡူးခရံာ်ပာ်အီၤဒ်မ့ၢ်ဝဲဒၣ်တၢ်အိၣ်ဘှံးအိၣ်သါလီၤ. လဲၤနုာ်လီၤဟးထီၣ်အိၣ်ဘှံးအိၣ်သါအီၣ်အီဖဲန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်မၤတၢ်သးခုကစီၣ်ဒၣ်က့ၤန့ၣ်န့ၣ် တမၤဝဲဒၣ် one man show ဘၣ်. မ့ၢ်တခီကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်စ့ၢ်ကီးလၢ ဟံၣ်ဖိဃီဖိ, လၢဟံၣ်ဖိဃီဖိအပူၤ, လၢဟံၣ်ဖိဃီဖိအကျါ, လၢဟံၣ်ဖိဃီဖိအသိးန့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်လၢလံာ်စီဆှံအသီပူၤပာ်ဖျါဝဲဒၣ်စ့ၢ်ကီးလၢ သူဝဲဒၣ်ဟံၣ်ဖိဃီဖိ လၢခရံာ်တၢ်သးခုကစီၣ်အဂီၢ်စ့ၢ်ကီးလီၤ. ဒီးဟံၣ်ဖိဃီဖိဆူမဲာ်ညါတဖျၢၣ် မ့ၢ်ဝဲဒၣ်စီၤစးဃဲ, ပှၤဃ့သၢပှၤတၢ်ဒဲးဘးဖိ ပှၤလၢလီၤဘျၢတ့ၢ်ဝဲဒၣ်လၢတၢ်ဒဲးဘး, လၢပှၤလၢတၢ်ဘူၣ်တၢ်ဘါခိၣ်နၢ်ထံၣ်အီၤလၢမ့ၢ်ပှၤအီၣ်ကဘျံးအီၣ်ကဘျၣ်, ဒီးပှၤယူဒၤဖိထံၣ်အီၤလၢပှၤယိးကဒါဘီ, နာ်က့ရိမ့ၤထံၣ်အီၤလၢ ပှၤလၢပနာ်အီၤသ့ ဒ်လဲၣ်ဒ်လဲၣ်န့ၣ် ဟံၣ်ဖိဃီဖိလၢပှၤထံၣ်အီၤလၢမ့ၢ်တၢ်ဒဲးဘး, တၢ်ဒဲးဘးအခိၣ်ဆၢၣ်ဒၣ်က့ၤ ကစၢ်ယ့ၣ်ၡူးခရံာ်လဲၤနုာ်လီၤ. ဒီးကစၢ်ယ့ၣ်ၡူးခရံာ်ဟ့ၣ်က့ၤအီၤတၢ်အုၣ်က့ၤခီၣ်က့ၤလီၤ. ခီပညီကစၢ်ယ့ၣ်ၡူးခရံာ်န့ၣ် မၤတၢ်သးခုကစီၣ်န့ၣ် မၤလၢဟံၣ်ဖိဃီဖိလီၤ. တလၢတပှဲၤဘၣ် စီၤလါစရူးဟံၣ်ဖိဃီဖိ, အနီၢ်ခံဂၤမ့ၢ်ပှၤလၢဆါလီၤအသးလီၤ. ဒီးပကထံၣ်ဘၣ်လၢစီၤစးဃဲတလၢတပှဲၤဘၣ် မ့ၢ်ပှၤထၢတၢ်ခိတၢ်သွဲလၢအီၣ်ကဘျံးအီၣ်ကဘျၣ်လီၤ. နာ်က့လၢခရံာ်တၢ်သးခုကစီၣ်န့ၣ် ခရံာ်သူဝဲဒၣ်ဟံၣ်ဖိဃီဖိသ့ၣ်တဖၣ် ဒီးခရံာ် transform မၤသီထီၣ်က့ၤဝဲဒၣ် ဘူးဃ့ၢ်ဝဲဒၣ်လၢအသီတဘိန့ၣ်လီၤ. အဃိဒီးယထံၣ်ဝဲဒၣ်လၢလံာ်စီဆှံလီၢ်လံၤပူၤ ကစၢ်ယွၤမၤတၢ်ဒီးဟံၣ်ဖိဃီဖိ, လံာ်စီဆှံအသီကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်ဒီးဟံၣ်ဖိဃီဖိန့ၣ်လီၤ. ကဲ သၢထံၣ်တထံၣ်လၢတၢ်အိၣ်ဖှိၣ်ခီၣ်ထံး ပကိးလၢ အဝဲပကွၢ်လၢ church history စးထီၣ်လၢ လံာ်မၤတၢ် ဒီးပိာ်ထွဲလၢခံတဆီဘၣ်ဆီန့ၣ် ပထံၣ်ဘၣ်လၢစ့ၢ်ကီးလၢ တၢ်သးခုကစီၣ်အတၢ်ရၤလီၤအသးစ့ၢ်ကီးန့ၣ် ဒိးသန့ၤလီၤအသး ဒီးသူၣ်လီၤအသး ဒီးစးထီၣ်အသးလၢဟံၣ်ပူၤဃီပူၤန့ၣ်လီၤ. ပကထံၣ်ဘၣ်လၢစီၤၡံမိၣ်ဖဲမၤတၢ်အဆၢဒိၣ် 10 န့ၣ်န့ၣ်, စီၤၡံမိၣ်မ့ၢ်ပှၤမၤတၢ် လံာ်စီဆှံပာ်ဖျါထီၣ်လၢ အဝဲန့ၣ်မ့ၢ်ပှၤမၤတၢ်ဖံးဖိ တမ့ၢ်စီၤၡံမိၣ်လၢကစၢ်ယ့ၣ်ၡူးခရံာ်အပျဲၢ်တဂၤဘၣ်, မ့ၢ်ပှၤမၤတၢ်ဖံးဖိတဂၤ, အဝဲစ့ၢ်ကီးအဟံၣ်ဖိဃီဖိန့ၣ် ကဲထီၣ်က့ၤဝဲဒၣ် စီၤၡံမိၣ်ပိၢ်စ့းတရူး အတၢ်အိၣ်ဘှံးအိၣ်သါလၢတၢ်မၤတၢ်သးခုကစီၣ်အဂီၢ်လီၤ. အဝဲမၤတၢ်ဖံး နာ်က့ကဲထီၣ်စ့ၢ်ကီးအဟံၣ်န့ၣ် ကဲထီၣ်က့ၤဒီးတၢ်သးခုကစီၣ်အတၢ်အိၣ်ဘှံးအိၣ်သါ တၢ်သးခုကစီၣ်အတၢ်ရၤလီၤသးအဂီၢ်လီၤ. တလၢတပှဲၤဘၣ် အိၣ်ဖှိၣ်ဖီၣ်ယာ်ယာ်လီၤ. နာ်က့ဒီး ကဲထီၣ်က့ၤတၢ်မၤဘျုးလၢ တၢ်သးခုကစီၣ်ကရၤလီၤက့ၤရၤလၢဟီၣ်ခိၣ်န့ၣ်လီၤ. ဒီးပကထံၣ်ဘၣ်လၢနီၢ်လူဒံဟံၣ်ဖိဃီဖိ မၤတၢ် 16, 15 န့ၣ် ဖဲန့ၣ် ပာ်ဖျါစ့ၢ်ကီးဒၣ်လၢ ဟံၣ်ဖိဃီဖိအသီတဒူၣ်လၢ စးထီၣ်ဝဲဒၣ် တၢ်သးခုကစီၣ်လၢဟံၣ်ပူၤဒီးရၤလီၤတၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်ညါ, ဒီးဟံၣ်ဖိဃီဖိအတၢ်မၤတၢ်သးခုကစီၣ်န့ၣ်န့ၣ် ကဲထီၣ်က့ၤစ့ၢ်ကီးဒၣ်လၢ သးသမူလၢအလီၤဘှံးလီၤတီၤဟးမၤကျဲသ့ၣ်တဖၣ် ဒိးန့ၢ်ဘၣ်က့ၤတၢ်ထူၣ်ဖျဲးန့ၣ်လီၤ. အဃိဒီးပကထံၣ်ဘၣ်လၢတၢ်အိၣ်ဖှိၣ်အခီၣ်ထံးစ့ၢ်ကီးန့ၣ်န့ၣ် တၢ်အိၣ်ဖှိၣ်ရၤလီၤသးတုၤလၢမုၢ်မဆါတနံၤ တုၤလၢအခဲအံၤပအိၣ်နၤယၤပစိၤခဲအံၤ အခီၣ်ထံးန့ၣ် စးသးလၢ family လၢဟံၣ်ဖိဃီဖိန့ၣ်လီၤ. ဒီးဆူမဲာ်ညါတခါ ဟံၣ်ဖိဃီဖိအသီတဒူၣ်မ့ၢ်ဝဲဒၣ်စီၤကနဲလ့ၣ်လီၤ. စီၤကနဲလ့ၣ်န့ၣ် မ့ၢ်ပှၤတခီဘီမုၢ်ဖိ, ဒီးတမ့ၢ်ပှၤယူဒၤဖိဘၣ်, တမ့ၢ်ပှၤကူၣ်တရံးဖိဘၣ်, ဒီးမ့ၢ်ဝဲဒၣ်သုးခိၣ်ဖးဒိၣ်တဂၤ လၢအပၢဘၣ်တၢ်, ဒီးအဝဲမ့ၢ်ဝဲဒၣ် special force ပကိးဒၣ်လၢခိၣ်ဖၢၣ်သုး သုးခိၣ်ဖးဒိၣ်, အဝဲစ့ၢ်ကီးန့ၣ်န့ၣ် မ့မ့ၢ်ပှၤတခီဘီမုၢ်ဖိစ့ၢ်ကီးန့ၣ်န့ၣ် အဟံၣ်ကဲထီၣ်က့ၤဝဲဒၣ်တၢ်သးခုကစီၣ်ဟံၣ်လၢ တဟါညါအံၤပကမၤလိန့ၣ်လီၤ. အဃိဒီးဟံၣ်ဖိဃီဖိလၢအလၢပှဲၤဒုးတအိၣ်နီတဖျၢၣ်ဘၣ်. ဒီးပမ့ၢ်ခိးလၢပကလၢပှဲၤမး ပကမၤယွၤအတၢ်မၤစ့ၢ်ကီး ပမၤတသ့လၢၤဘၣ်. အဃိဒီး ဖဲဆၢကတီၢ်လိၣ်ဒီးပှၤ ပကဘၣ်လဲၤဃဲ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 ဆူမဲာ်ညါ ဒီးမၤတၢ်သးခုကစီၣ်လီၤ. အဃိဒီး ကစၢ်အတၢ်ဖံးတၢ်မၤ ကစၢ်အ plan န့ၣ် ပကိးလၢ divine plan န့ၣ် ဒိးသန့ၤအသးဒီးမၤသကိးတၢ်လၢဟံၣ်ဖိဃီဖိအပူၤလီၤ. အဃိဒီး ပမၤဝဲဒၣ်ခရံာ်ဖိဃီဖိအံၤန့ၣ် တမ့ၢ်တၢ်ဘၣ်စၢၤဘၣ် ဒီးမ့ၢ်တၢ်လၢအရ့ဒိၣ်လၢပအဲၣ်ဒိးဒုးထံၣ်လိာ်က့ၤပသးလၢ ပမ့ၢ်ပှၤအရ့ဒိၣ်သ့ၣ်တဖၣ်လီၤ. ကဲ မ့မ့ၢ်ဒ်န့ၣ်အဃိသတးဒီး တဟါညါအံၤ ပကမၤလိဒၣ်လံာ်မၤတၢ်ဒီး ဟံၣ်ဖိဃီဖိ ပကထံၣ်ဘၣ်လၢတၢ်သးခုကစီၣ်အခီၣ်ထံးန့ၣ် မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိသ့ၣ်တဖၣ်လီၤ. ဒီးလၢလံာ်မၤတၢ်တဘ့ၣ်အံၤအပူၤန့ၣ်န့ၣ် ယမ့ၢ်တဲလၢလံာ်မၤတၢ်န့ၣ်ဘၣ် ယအဲၣ်ဒိးဒုးထံၣ်နၤလၢ တၢ်သးခုကစီၣ်လွံၢ်ဘ့ၣ်ဝံၤန့ၣ် ပိာ်ထွဲဒၣ်ခံလၢလံာ်မၤတၢ်, ဒီးလံာ်မၤတၢ်ဝံၤမးန့ၣ် ဆူမဲာ်ညါန့ၣ် တၢ်အိၣ်ဖှိၣ်သ့ၣ်တဖၣ်ရၤလီၤသး တၢ်ကွဲးသ့ၣ်တဖၣ်အါထီၣ်အါထီၣ်တုၤလၢလံာ်လီၣ်ဖျါန့ၣ်လီၤ. အဃိဒီးလံာ်မၤတၢ်တဘ့ၣ်အံၤန့ၣ် ကဲထီၣ်က့ၤဝဲဒၣ် transition, ကဲထီၣ်က့ၤဝဲဒၣ် border, ကဲထီၣ်က့ၤဝဲဒၣ် အဝဲ station ဖးဒိၣ်လၢ အဝဲက produce က့ၤဝဲဒၣ် missionary သ့ၣ်တဖၣ်လီၤ. အဃိဒီးလံာ်မၤတၢ်အပူၤစ့ၢ်ကီးန့ၣ် record ဒၣ်ဘၣ်ဃးလၢ ဟံၣ်ဖိဃီဖိသ့ၣ်တဖၣ်အတၢ်မၤသကိးလီၤ. အဃိဒီးလံာ်မၤတၢ်အံၤန့ၣ် အိၣ်ဒၣ်လၢလံာ်တၢ်သးခုကစီၣ် ဒီးတၢ်အိၣ်ဖှိၣ်သ့ၣ်တဖၣ်အတၢ်အါထီၣ်အဘၢၣ်စၢၤလီၤ. လံာ်မၤတၢ်မ့ၢ်တအိၣ်န့ၣ် တၢ်အိၣ်ဖှိၣ်အါထီၣ်တသ့ဘၣ်. အဃိဒီးလံာ်မၤတၢ်န့ၣ်မ့ၢ် လံာ်တဘ့ၣ်လၢ အဟံးန့ၢ်လီၤက့ၤဝဲဒၣ်တၢ်သးခုကစီၣ်လွံၢ်ဘ့ၣ်, ဒီးအကျိၣ်ထံက့ၤဝဲဒၣ်လၢဟံၣ်ဖိဃီဖိအပူၤ, ဒီးအါဒုးပှၤထီၣ်ဝဲဒၣ်န့ၣ်လီၤ. အဃိဒီးလံာ်မၤတၢ်တဘ့ၣ်အံၤန့ၣ် မ့ၢ်လံာ်တဘ့ၣ်လၢ အအိၣ်လၢတၢ်သးခုကစီၣ်လွံၢ်ဘ့ၣ်ဒီး တၢ်အိၣ်ဖှိၣ်တၢ်ကွဲးသ့ၣ်တဖၣ်အဘၢၣ်စၢၤ လၢကဲထီၣ်က့ၤဝဲဒၣ်တိၤဖးဒိၣ်တဘိ လၢတၢ်သးခုကစီၣ်အဂီၢ်, နာ်က့တိၤဝဲန့ၣ်န့ၣ် အ foundation န့ၣ်မ့ၢ်ဝဲဒၣ်ဟံၣ်ဖိဃီဖိလီၤ. ဒီးလံာ်မၤတၢ်တဘ့ၣ်အံၤန့ၣ် မ့ၢ်တအိၣ် တၢ်အိၣ်ဖှိၣ်ဒီးတၢ်သးခုကစီၣ်အတၢ်စံၣ်စိၤတဲစိၤန့ၣ်န့ၣ် ကအိၣ်လၢအဂၤတမံၤသ့သ့န့ၣ်လီၤ. တၢ်သးခုကစီၣ်အတၢ်ရၤလီၤအသးတဖၣ်အပူၤ ဟံၣ်ဖိဃီဖိအတၢ်ပာ်ဖှိၣ်မၤသကိးတၢ် မ့ၢ် ကျိၣ်ဃံ backbone ဖးဒိၣ်တဘိလီၤ. အဃိဒီးတၢ်အုၣ်က့ၤခီၣ်က့ၤလၢလံာ်မၤတၢ်အပူၤ အါတက့ၢ် စးထီၣ်အသးလၢဟံၣ်ဖိဃီဖိ ဒီးဟံၣ်ဖိဃီဖိတဖၣ်အတၢ်ပာ်ဖှိၣ်သးန့ၣ်လီၤ. အဃိဒီးဟံၣ်ဖိဃီဖိမ့ၢ်လီၤပှီၢ်တၢ်အိၣ်ဖှိၣ်လီၤပှီၢ်လီၤ. ဟံၣ်ဖိဃီဖိမ့ၢ်လီၤဖးတၢ်အိၣ်ဖှိၣ်လီၤဖးလီၤ. ဟံၣ်ဖိဃီဖိမ့ၢ်ဖှီၣ်တၢ်အိၣ်ဖှိၣ်ဖှီၣ်လီၤ. ဟံၣ်ဖိဃီဖိမ့ၢ်ဃ့ထီတၢ်အိၣ်ဖှိၣ်ဃ့ထီလီၤ. တၢ်အိၣ်ဖှိၣ်မ့ၢ်ဃ့ထီန့ၣ် ထံကီၢ်ဃ့ထီစ့ၢ်ကီးလီၤ. အဃိဒီး ထံကီၢ်စးထီၣ် ထံကီၢ်အဖီလာ်န့ၣ် အိၣ်ဒီးတၢ်အိၣ်ဖှိၣ် တၢ်အိၣ်ဖှိၣ်အခီၣ်တဃာ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ်လီၤ. ကဲ ပကကွၢ်ဖဲအံၤ ပကကွၢ်ခရံာ်ဒီးပှၤဟံၣ်ဖိသ့ၣ်တဖၣ်, ခရံာ်ဒီးဟံၣ်ဖိဃီဖိ လၢဟီၣ်ခိၣ်ဖိအတၢ်အုၣ်က့ၤခီၣ်က့ၤအဂီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟံးန့ၢ်ဝဲဒၣ် ဟံၣ်ဖိဃီဖိ, မၤတၢ်သးခုကစီၣ်လၢဟံၣ်ဖိဃီဖိ, ဒီးမၤတၢ်သးခုကစီၣ်ဃုာ်ဒီးဟံၣ်ဖိဃီဖိ, လၢခံကတၢၢ်မၤလိာ်တ့ၢ်အဒီပုၢ်ဝဲၢ်လၢကကွၢ်ထွဲက့ၤဟံၣ်ဖိဃီဖိလီၤ. အဃိဒီးကစၢ်ယ့ၣ်ၡူးခရံာ်ဒၣ်ကဲတထီဒါဝဲဒၣ်ဟံၣ်ဖိဃီဖိဘၣ်. အဝဲန့ၣ်န့ၣ် ပာ်လုၢ်ပာ်ပှ့ၤဟံၣ်ဖိဃီဖိ တုၤလၢထူၣ်စုညါအဒီခိၣ်ဒၣ်ကဲန့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ပာ်လုၢ်ပာ်ပှ့ၤဟံၣ်ဖိဃီဖိန့ၣ်န့ၣ် အိၣ်ဝဲဒၣ်ပထံၣ်ဝဲဒၣ်န့ၣ်လီၤ. အဃိပကထံၣ်ဘၣ်လၢပကကွၢ်လၢယွၤအန့ဆၢၣ်ဒီးဟံၣ်ဖိဃီဖိ ပကကိးလၢ ယွၤအန့ဆၢၣ်ဒီးဟံၣ်ဖိဃီဖိ ပကထံၣ်ဘၣ်လၢကစၢ်ယွၤန့ၣ်န့ၣ် ယွၤသၢဂၤတဂၤဃီလၢပဝဲဘျၢထံ ပစူၢ်က့ၤနာ်က့ၤဝဲဒၣ်. အဃိဒီးယွၤသၢဂၤတဂၤဃီအံၤန့ၣ် မ့ၢ်ဝဲဒၣ်ဟံၣ်ဖိဃီဖိအပနီၣ်စ့ၢ်ကီးလီၤ. ပၢ်ကစၢ်, ဖိကစၢ်, သးစီဆှံကစၢ်, ယွၤသၢဂၤတဂၤဃီအတၢ်ပာ်ပနီၣ် အတၢ်ပာ်ဖှိၣ်န့ၣ်မ့ၢ်စ့ၢ်ကီး ဟံၣ်ဖိဃီဖိအတၢ်ပနီၣ်န့ၣ်လီၤ. ဒ်သိးန့ၣ် ယွၤမ့ၢ်ပှၤလၢအဒုးအိၣ်ထီၣ်ဟံၣ်ဖိဃီဖိလီၤ. ဒီးဟံၣ်ဖိဃီဖိန့ၣ်မ့ၢ်ယွၤအန့ဆၢၣ်, ဟံၣ်ဖိဃီဖိန့ၣ်မ့ၢ်ပှၤလၢဒုးအိၣ်ထီၣ်န့ၣ်မ့ၢ်ကစၢ်ယွၤ, ဒီးကစၢ်ယွၤန့ၣ်ဆိၣ်ဂ့ၤစ့ၢ်ကီးဟံၣ်ဖိဃီဖိန့ၣ်လီၤ. ဒီးယွၤတ့လီၤ, ဒီးဃုထၢဒီးမၤလိာ်လၢကမၤအတၢ်လီၤ. ပမ့ၢ်ဟံၣ်ဖိဃီဖိယွၤတ့လီၤ, ယွၤဃုထၢယွၤမၤလိာ်လၢကဘၣ်မၤယွၤအတၢ်န့ၣ်လီၤ. အဃိဒီးမူခိၣ်ဟီၣ်ခိၣ်သးသမူဒီးတၢ်မဲတၢ်မါခဲလၢာ် သန့ၤထီၣ်သးအသိးန့ၣ်န့ၣ် ဟံၣ်ဖိဃီဖိပူၤ ပှၤတဂၤဘၣ်တဂၤကဘၣ်သန့ၤလီၤသး, အဝဲန့ၣ်မ့ၢ်ဝဲဒၣ်ယွၤအန့ဆၢၣ်လၢကဘၣ်မၤသကိးတၢ်ဒ်ယွၤသၢဂၤတဂၤဃီအသိးန့ၣ်လီၤ. ကဲခဲအံၤန့ၣ် ပကလဲၤသးဆူ စီၤကနံလ့ၣ်လီၤ. ပမ့ၢ်တဲစီၤကနံလ့ၣ်မ့ၢ်အသုးဖိ 100 အခိၣ်လီၤ. ဒီးခဲအံၤန့ၣ် ယအဲၣ်ဒိးဒုးထံၣ်နၤလၢပကမၤလိခရံာ်ဖိဟံၣ်ဖိဃီဖိအံၤန့ၣ် ယအဲၣ်ဒိးဒုးထံၣ်နၤလၢစီၤကနံလ့ၣ်, ယကအဲၣ်ဒိးဟံးန့ၢ်ဝဲဒၣ် picture တခါလၢမ့ၢ်ဝဲဒၣ်စီၤကနံလ့ၣ် လၢပကကွၢ်ဖဲန့ၣ်လီၤ. ဒီးတချုးလၢပနုာ်လီၤဖဲဒံးဘၣ်န့ၣ် ယကသုကွၢ်တၢ်သုကွၢ် နက့ၤဒီးဆိကမိၣ်ဃာ်လၢနသးပူၤ, တလိၣ်စံးဆၢယၤဒံးဘၣ်. ပတဘျၢထံဖဲန့ၣ်န့ၣ် ပဒိးန့ၢ်ဘၣ်သးစီဆှံသ့ဧါ. တၢ်ခါထံတဖျၢၣ်, ခံဖျၢၣ်တဖျၢၣ်န့ၣ်န့ၣ် ပတတူၢ်လိာ်ကစၢ်ယ့ၣ်ၡူးခရံာ်ဒံးဘၣ်န့ၣ်န့ၣ် ပကဲထီၣ်ဝဲဒၣ် မ့ၢ်တခီပသူၣ်ထီၣ်ဝဲဒၣ်, မ့ၢ်တခီပဒုးကဲထီၣ်က့ၤဝဲဒၣ် ပဟံၣ်လၢတၢ်သးခုကစီၣ်သ့ဧါ. တၢ်သၢဖျၢၣ်တဖျၢၣ် ပတနၢ်ဟူတၢ်သးခုကစီၣ်လီၤတံၢ်လီၤဆဲးဒံးဘၣ်သနာ်က့ဒီး ပဒုၣ်ထီၣ်ဃ့ဘါထုကဖၣ်ပာ်စီဆှံသးသ့ဧါ. တၢ်သံကွၢ်လၢခံတဖျၢၣ်, ပှၤလၢတသ့ၣ်ညါကစၢ်ယ့ၣ်ၡူးခရံာ်အကစီၣ်လီၤတံၢ်လီၤဆဲးဒၣ်က့ၤန့ၣ်န့ၣ် ဒိးန့ၢ်ဘၣ် divine vision ယွၤအတၢ်ထံၣ်သ့ဧါ. ဒီးတၢ်သံကွၢ်သ့ၣ်တဖၣ်အဆၢကအိၣ်ဒၣ်ဖဲအံၤလီၤ. ယအဲၣ်ဒိးစးထီၣ်န့ၣ် တဟါညါပတၢ်မၤလိလၢစီၤကနံလ့ၣ်လီၤ. စီၤကနံလ့ၣ်အမံၤအခီပညီန့ၣ်မ့ၢ်ဝဲဒၣ်ယွၤအတၢ်ဟ့ၣ်လၤကပီၤ God reward, ဒီးစီၤကနံလ့ၣ်န့ၣ်မ့ၢ်ဝဲဒၣ်သုးဖိ 100 အခိၣ်, ဒီးပသ့ၣ်ညါဘၣ်လၢသုးဖိမးတမ့ၢ်သုးဖိယိဘၣ်, အဝဲန့ၣ်ဘၣ်ကွၢ်ထွဲဝဲဒၣ်ခိၣ်ဖၢၣ်သုး, ပကိးဝဲဒၣ် special force, ပကိးလၢ commando, သုးဖိ 100 အကျါမးန့ၣ် commando သုးခိၣ်ဖးဒိၣ်တဂၤ, အဃိဒီးပှၤတဂၤအံၤန့ၣ်မ့ၢ်ပှၤလၢ ဘၣ်တၢ်အဲၣ်အီၤဒီးပာ်ကဲအီၤလၢအထံဖိကီၢ်ဖိ, ဒီးလံာ်စီဆှံအုၣ်သးစ့ၢ်ကီးလၢဘၣ်တၢ်အဲၣ်အီၤပာ်ကဲအီၤလၢပှၤယူဒၤဖိ, ဒီးဘၣ်တၢ်အဲၣ်အီၤပာ်ကဲအီၤလၢရိမ့ၤစ့ၢ်ကီး, ဒီးလၢအသုးဖိအကျါစ့ၢ်ကီး, ဒီးဟံၣ်ဖိဃီဖိဒၣ်က့ၤန့ၣ် ဘၣ်တၢ်အဲၣ်အီၤပာ်ကဲအီၤ, ဘၣ်မနုၤအဝဲမ့ၢ်ပှၤလၢဖျိးစိ, ဒီးပကထံၣ်ဘၣ်လၢရိမ့ၤအသုးကျိၤအကျါန့ၣ် အဝဲမ့ၢ်ဝဲဒၣ် special force အဃိသတးန့ၣ်န့ၣ် အိၣ်ဒီးတၢ်စိတၢ်ကမီၤ, အိၣ်ဒီးလီၢ်လၤ, အိၣ်ဒီးတၢ်ထူးတၢ်တီၤ, အိၣ်ဒီးတၢ်မံၤဒိၣ်ကျိၤသွါတဂၤန့ၣ်လီၤ. ဒီးပှၤတဂၤန့ၣ် မံၤဟူသၣ်ဖျါလၢထံလီၢ်ကီၢ်ပူၤ, ဒီးတုၤလၢထံချၢကီၢ်ချၢဒၣ်က့ၤလီၤ. သနာ်က့ဒီး ပှၤတဂၤန့ၣ်မ့ၢ်ပှၤတခီဘီမုၢ်ဖိလၢ အကဲထီၣ်ပှၤခရံာ်ဖိအဆိကတၢၢ်. ပမ့ၢ်တဲတၢ်အိၣ်ဖှိၣ်န့ၣ် ကဲထီၣ်သးလၢမနုၤလဲၣ်, Antioch လၢတခီဘီမုၢ်ဖိအကျါ, သနာ်က့ဒီးလၢ ပှၤခရံာ်ဖိလၢခဲလၢာ်ခဲဆ့အကျါနီၤ, အန့ၣ်လံာ်စီဆှံအုၣ်သးလၢ ပှၤခရံာ်ဖိလၢအတမ့ၢ်ပှၤယူဒၤဖိလၢအကဲထီၣ်ဝဲဒၣ်ခရံာ်ဖိအဆိကတၢၢ်န့ၣ်န့ၣ် လံာ်စီဆှံအုၣ်သးတဲဝဲဒၣ်လၢမ့ၢ်ဝဲဒၣ် စီၤကနံလံတဂၤအံၤလီၤ. Wow, meaning the first fruit မ့ၢ်ဝဲဒၣ်တၢ်သးဆိန့ၣ် လၢပှၤတခီဘီမုၢ်ဖိသ့ၣ်တဖၣ်အဂီၢ် လၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးမ့ၢ်ပှၤလၢအဒိးန့ၢ်သးစီဆှံတချုးလၢဒိးဘျၢသးလၢထံလီၤ. လၢနမ့ၢ်ကွၢ်ဖဲန့ၣ် မၤတၢ် 10 န့ၣ် နက့ၤဖးနကထံၣ်ဘၣ်ရၤဖဲအကတၢၢ်န့ၣ် ခဲကဲစ့ၢ်ကီး ယက project နကပာ်ဖဲစ့ၢ်ကီး ဖဲ 40 တုၤလၢ 48 အတဘျၢဘၣ်ထံဒံးဘၣ်. ဒိးန့ၢ်ဘၣ်သးစီဆှံလံ, ဒီးအိၣ်ဒီးယွၤအတၢ်ထံၣ်လံဖဲအဆၢဖိ 2 န့ၣ် ဒီး 3 န့ၣ်, ဒီးမ့ၢ်ပှၤလၢအိၣ်ဖျဲၣ် 21 စု ဆိပာ်စၢၤလၢပှၤတခီဘီမုၢ်ဖိအကျါလီၤ. အဝဲတမ့ၢ်ပှၤလၢဒိးဘျၢထံဒံးဘၣ်. အါန့ၢ်ဝဲန့ၣ်မ့ၢ်ပှၤစ့ၢ်ကီးလၢဒိးန့ၢ်ဘၣ်သးစီဆှံ ဒီးကဲထီၣ်က့ၤ born again တဂၤန့ၣ်လီၤ. ကဲ ပမ့ၢ်ကွၢ်န့ၣ် စီၤကနံလံန့ၣ်န့ၣ် တၢ်အိၣ်ဒီးသၢမံၤနၤ, ဒီးအတၢ်သၢမံၤန့ၣ်န့ၣ် ကဲလီၤက့ၤ evidence တၢ်အုၣ်သးလၢယွၤဒီးပှၤကညီအမဲာ်ညါလီၤ. တၢ်တမံၤ ဖဲမၤတၢ်အဆၢဒိၣ် 10 အဆၢဖိ 2 န့ၣ်န့ၣ် မ့ၢ်ပှၤလၢအယူးယီၣ်ဒီးပျံၤယွၤလီၤ. မ့ၢ်ပှၤလၢအယူးယီၣ်ဒီးပျံၤယွၤလီၤ. ခံမံၤတမံၤ မၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, မၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး. သၢမံၤတမံၤ ဃ့ဘါထုကဖၣ်ယွၤတဘိယူၢ်ဃီ, ဃ့ဘါထုကဖၣ်ယွၤတဘိယူၢ်ဃီ, တၢ်အံၤမ့ၢ်ခရံာ်ဖိဟံၣ်မူၣ်ဃီပူၤအစုကဝဲၤလီၤ. ပှၤတဂၤအံၤန့ၣ် အတၢ်သၢမံၤန့ၣ် ထံၣ်ဝဲဒၣ်လၢမ့ၢ်ဝဲဒၣ်ခရံာ်ဖိဟံၣ်မူၣ်ဃီပူၤအစုကဝဲၤလီၤ. မ့ၢ်ပှၤလၢယူးယီၣ်ဒီးပျံၤယွၤ, မ့ၢ်ပှၤလၢသးကညီၤဒီးပှၤဂီၢ်မုၢ်လၢဟ့ၣ်တၢ်အါမး, ဒီးမ့ၢ်ပှၤလၢပာ်စီဆှံသးဒုၣ်တၢ်အီၣ်ဃ့ဘါထုကဖၣ် တဘျီဝဲတမ့ၢ်ဘၣ် တဘိယူၢ်ဃီတဂၤလီၤ. ကဲပကွၢ်ဒၣ်ဖဲ တၢ်တမံၤ ပှၤလၢအဟ့ၣ်, ပှၤလၢအယူးယီၣ်ဒီးပျံၤယွၤ, ဒီးလံာ်စီဆှံတဲဝဲဒၣ်လၢမၤတၢ်အဆၢဒိၣ် 10 အဆၢဖိ 2 န့ၣ်န့ၣ်, ဒီးနမ့ၢ်ဖးမၤတၢ်အဆၢဒိၣ် 10 အဆၢဖိ 7 န့ၣ်ကထံၣ်ဘၣ်လၢ အဝဲဒီးအပှၤဟံၣ်ဖိခဲလၢာ်, ပာ်ဃုာ်ဒီးအပျဲၢ်အဘီၣ်, ပာ်ဃုာ်ဒီးအသုးမုၢ်သံၣ်ဘိ, ပာ်ဃုာ်ဒီးအကုၢ်လၢအိၣ်လၢဟံၣ်ပူၤခဲလၢာ်န့ၣ်န့ၣ် မ့ၢ်ပှၤလၢအပျံၤယွၤန့ၣ်လီၤ. ဒီးလံာ်စီဆှံတဲလၢတၢ်ယူးယီၣ်ဒီးပျံၤယွၤအခီပညီန့ၣ်မနုၤလဲၣ်. မ့ၢ်တၢ်ဃၣ်က့ၤသးဆူယွၤအအိၣ်လၢလၢပှဲၤပှဲၤလီၤ. ဒီးထါစံးထီၣ်ပတြၢၤ 128 န့ၣ် တဲဝဲဒၣ်လၢ ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. ဒီးပှၤလၢအဘၣ်ဆိၣ်ဂ့ၤလၢကစၢ်ယွၤလၢအခီဖျိတၢ်ပျံၤယွၤန့ၣ်န့ၣ် ကအီၣ်ဘၣ်လၢတၢ်အီၣ်လၢအဝံၣ်ဘဲ ကအိၣ်ဘၣ်တၢ်လီၢ်လၢအမုာ်အပၢၤ, ဒီးကအိၣ်ဒီးအမါလၢလီၤဒီး speed ကအိၣ်ဒီးအဖိလၢလီၤဒီးသ့ၣ်စၤယံၤ, ဒီးအသးသမူသ့ၣ်တဖၣ်ကကၢကဃိ ကထံၣ်ဘၣ်အဖိတဖၣ်အဖိလီၤ. အဃိတၢ်ပျံၤယွၤန့ၣ် ဟဲစိာ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါ ဆူအဝဲဒီးပှၤလၢဘၣ်ထွဲဒီးအီၤခဲလၢာ်ခဲဆ့လီၤ. နာ်က့တၢ်ပျံၤယွၤအခီပညီမ့ၢ်ဝဲဒၣ်တၢ်ဃၣ်က့ၤသးဆူယွၤအအိၣ်လၢလၢပှဲၤပှဲၤ, ဒီးဖိသဒါဃၣ်က့ၤသးညိကွံာ်တၢ်အိၣ်မူလီၢ်လံၤ ဟဲက့ၤဆူပၢ်အိၣ်အသိးန့ၣ် ပကိးဒၣ်လၢတၢ်ပျံၤယွၤန့ၣ်လီၤ. ဒီးပကထံၣ်ဘၣ်လၢ စီၤကနံလံၤတဂၤအံၤန့ၣ်န့ၣ် မ့ၢ်ပှၤတဂၤလၢ အပျံၤယွၤ ဒီး နီၢ်နီၢ်တခီ နမ့ၢ်က့ၤကွၢ်က့ၤအ background န့ၣ် အဝဲဘၣ်ထွဲထီၣ်လၢပကိးလၢ Greco-Roman War, ရိမ့ၤပၢတၢ်ဆၢကတီၢ် ဒီးရိမ့ၤန့ၣ်န့ၣ် ဒုးအိၣ်ထီၣ်ဝဲဒၣ် အဝဲပှၤဟ့လ့ၣ်ဖိသ့ၣ်တဖၣ်အလၢလာ် ခီပညီတၢ်လၢရိမ့ၤအတၢ်ပၢတၢ်ဆှၢန့ၣ်န့ၣ် ကဘၣ်ဝဲဒၣ် one voice, one language, one culture, one religion ဒ်န့ၣ်. အဃိဒီးအဝဲဆီၣ်သနံးဝဲဒၣ်, ဒီးနအိၣ်ဒီးတၢ်ဘူၣ်တၢ်ဘါခဲလၢာ်ခဲဆ့သနာ်က့ နကဘၣ်ပာ်လုၢ်ပာ်ပှ့ၤဝဲဒၣ် အဝဲ Greek culture, ဒီးနကဘၣ်ကတိၤတၢ်ဒီး Greek အကျိာ်, ဒီးနကဘၣ်အိၣ်မူဝဲဒၣ်လၢ မ့ၢ်သ့ၣ် အ stand ဖီခိၣ်လီၤ. အဃိဒီး အဝဲ နယုၢ်နမံၤကဘၣ်မ့ၢ်လၢအဝဲမ့ၢ်သ့ၣ်အကျိာ်, ဒီးနကဘၣ်အိၣ်မူဒ်အဝဲမ့ၢ်သ့ၣ်လီၤ. တုၤဒၣ်လဲာ်လၢပလံာ်စီဆှံလၢပဖးအီၤလၢလံာ်စီဆှံအသီတကတိၤန့ၣ် ဘၣ်တၢ်ကွဲးအီၤလၢ Greek, လံာ်စီဆှံအလီၢ်လၢန့ၣ်န့ၣ် Hebrew, နာ်က့ကစၢ်ယ့ၣ်ၡူးခရံာ်အစိၤဆၢန့ၣ်န့ၣ် ပကိးလၢ second language န့ၣ် Arabic ခီန့ၣ် ပှၤသူစ့ၢ်ကီး. ဖဲယအဲၣ်ဒိးဒုးထံၣ်နၤလၢမနုၤလဲၣ်န့ၣ်န့ၣ် စီၤကနဲလံၤတဂၤအံၤန့ၣ် ဘၣ်ဒိၣ်ထီၣ်ဝဲဒၣ်လၢ ရိမ့ၤတၢ်ပၢတၢ်ဆှၢအဖီလာ်ဒီးလၢ Greek အ culture အပူၤလီၤ. တၢ်လၢ Greek culture န့ၣ် တၢ်လၢ Greek န့ၣ် အိၣ်ဒီးအကစၢ်ယွၤဒီဒူၣ်လီၤ. အဝဲဘၣ်ဒိၣ်ထီၣ်လၢ culture တခါန့ၣ်အဖီလာ်လီၤ. အဃိဒီးနကပျိာ်လဲလိာ်သးဆူတၢ်ဘူၣ်တၢ်ဘါအဂၤတခါန့ၣ် လုံးဝတညီဘၣ်. အစိၤဆၢန့ၣ် ပှၤလၢအကဲထီၣ်ပှၤခရံာ်ဖိသ့ၣ်တဖၣ်န့ၣ်န့ၣ် ကဲထီၣ်အိၣ်ထီၣ်တီတီဝဲဒၣ်န့ၣ် ဘၣ်တၢ်မၤသံမၤဝီမၤဆါမၤနီၤကျံၤကျံၤလီၤ. အဝဲလၢအနီၢ်ကစၢ်ဒၣ်ဝဲအိၣ်ဒီးတၢ်စိတၢ်ကမီၤလၢကဘၣ်မၤသံပှၤခရံာ်ဖိ, အနီၢ်ကစၢ်ဒၣ်ဝဲကဲလီၤပှၤခရံာ်ဖိန့ၣ် တၢ်န့ၣ်လီၤကမၢကမၣ်ဖးဒိၣ်ညါ. အဝဲကဘၣ်ဟ့ၣ်တၢ်အပှ့ၤထဲလဲၣ်, ကဘၣ်သူၣ်တၢ်မဲာ်ဆှးထဲလဲၣ်, အခိၣ်အနၢ်လၢအဖီခိၣ်န့ၣ်န့ၣ် ကကတိၤအီၤထဲလဲၣ်. နီၢ်စီၤ you become what you hate. နကဲထီၣ်တၢ်လၢနသးဟ့အီၤတခါလံ, နသမၢကွံာ်ပတၢ်ဘူၣ်တၢ်ဘါပတၢ်မ့ၢ်တၢ်လံ, နလဲၤကဲထီၣ်လၢတၢ်ဘူၣ်တၢ်ဘါဖိဖိတခါလံ. အဃိဒီးအဝဲကဘၣ်ကွၢ်ဆၢၣ်မဲာ်တၢ်လီၤ. ဒီးပကထံၣ်ဘၣ်လၢအဝဲတချုးသ့ၣ်ညါခရံာ်န့ၣ် မ့ၢ်ပှၤလၢအသ့ၣ်ညါပာ်ကဲယွၤတဂၤလီၤ. မ့ၢ်စ့ၢ်ကီးအဝဲယူးယီၣ်ယွၤလီၤ. တသ့ၣ်ညါခရံာ်ဒံးဘၣ်, တနၢ်ဟူတၢ်သးခုကစီၣ်ဒံးဘၣ်, တနၢ်ဟူဝဲဒၣ် တဒိးန့ၢ်ဘၣ်တၢ်စီဆှံဒံးဘၣ်, တဘျၢဘၣ်တၢ်လၢာ်ထံဒံးဘၣ်. သနာ်က့ဒီး အဝဲလၢအပူၤန့ၣ် အ conscious အိၣ်ပာ်စၢၤလၢတၢ်ပျံၤယွၤ, တၢ်သ့ၣ်ညါကစၢ်ယွၤ, တၢ်ထံၣ်တၢ်တီကစၢ်တဂၤဂၤလီၤ. အဃိဒီးလံာ်စီဆှံအုၣ်သးလၢအဝဲမ့ၢ်ထံၣ်ဝဲဒၣ်တၢ်ဘူၣ်တၢ်ဘါတခါအံၤတခါအံၤန့ၣ် ပာ်လုၢ်ပာ်ပှ့ၤဝဲဒၣ်, ပာ်ကဲဝဲဒၣ်, လီၤဆီဒၣ်တၢ်, ဒ်သိး အဝဲပှၤခရံာ်ဖိအိၣ်ထီၣ်တီတီခိၣ်နၢ်သ့ၣ်န့ၣ် သ့ပာ်ကဲဝဲဒၣ်လီၤ. ဒီးအစိၤဆၢကတီၢ်ဖဲန့ၣ်န့ၣ် တၢ်သးခုကစီၣ်န့ၣ် စးထီၣ်တၢ်တီတီ တတုၤလၢအအိၣ်ဒံးဘၣ်, တတုၤလၢအဟံၣ်ဒံးဘၣ်. မ့ၢ်ဖဲတၢ်သးခုကစီၣ်စးလီၤဃုက့ၤအဆၢကတီၢ်န့ၣ် အဝဲမ့ၢ်ပှၤလၢအအဲၣ်ဆိယွၤပျံၤဆိယွၤလံ. ဒီးပှၤလၢအတူၢ်လိာ်တၢ်သးခုကစီၣ် မ့ၢ်ပှၤဂံၢ်စၢ်တဖၣ်လီၤ. အစိၤဆၢကတီၢ်န့ၣ် ပှၤလၢတူၢ်လိာ်တၢ်သးခုကစီၣ်န့ၣ် မ့ၢ်ပှၤဖှီၣ်ဖိယာ်ဖိ ပှၤဂံၢ်စၢ်ဘါစၢ်, နာ်က့အဝဲမ့ၢ်ပှၤဂံၢ်စၢ် ပှၤအိၣ်ဒီးတၢ်စိတၢ်ကမီၤ လၢတူၢ်လိာ်တၢ်သးခုကစီၣ်န့ၣ် လီၤပျံၤ လီၤကမၢကမၣ်စ့ၢ်ကီးလီၤ. ပှၤတနီၤကဆိကမိၣ်လၢမ့ၢ်ပှၤန့ၣ်န့ၣ် ကသ့ယိဆီၣ်ဒီးကမၤသံပှၤခရံာ်ဖိဧါ, ပှၤပျံၤအီၤအိၣ်စ့ၢ်ကီးလီၤ. နာ်က့ဒီးလၢပှၤဂံၢ်စၢ်အကျါန့ၣ်န့ၣ် အဝဲန့ၣ်ပာ်ဂံၢ်စၢ်လီၤအသး, ဒီးတူၢ်လိာ်ဝဲဒၣ် တၢ်သးခုကစီၣ်ပျံၤကစၢ်ယွၤန့ၣ်လီၤ. ဒီးလၢတၢ်ဘါဒီးတၢ်စူၢ်တၢ်နာ်အကျါန့ၣ် အဝဲဃုထၢဝဲဒၣ်ကစၢ်ယွၤလီၤ. ပကတဲဝဲဒၣ်လၢတၢ်ဘါန့ၣ်အိၣ်ကလုာ်ကလုာ်လၢရိမ့ၤတၢ်တီခိၣ်ရိၣ်မဲအဖီလာ် နာ်က့ဒီးအဝဲဃုထၢဝဲဒၣ် တၢ်ထံတၢ်တီကစၢ်ယွၤတဂၤန့ၣ်လီၤ. အဃိဒီးပကထံၣ်ဘၣ်ဝဲဒၣ်လၢ လံာ်စီဆှံဖဲ မၤတၢ်အဆၢဒိၣ် 10 အဆၢဖိ 22 န့ၣ်န့ၣ် အုၣ်သးလၢပှၤအတီအလိၤလၢအပျံၤယွၤ, ပှၤယူဒၤဖိလၢ ပှၤယူဒၤဖိအုၣ်သးလၢအဂီၢ်, ဒီးပှၤသုးဖိ 100 စ့ၢ်ကီးအုၣ်သးလၢအဂီၢ်လီၤ. အဝဲမ့ၢ်ပှၤလၢအပျံၤယွၤ, ဒီးမ့ၢ်ပှၤလၢအယူးယီၣ်ယွၤလီၤ. ဒီးဖဲယအဲၣ်ဒိးဟ့ၣ်ဝဲဒၣ် comment တခါလၢတၢ်ပျံၤယွၤကဘၣ်အိၣ်ဒီးတၢ်အုၣ်သးလၢယွၤဒီးပှၤကညီအမဲာ်ညါလီၤ. ပပျံၤယွၤအိၣ်ဖျါထဲပှၤကညီအမဲာ်ညါ အီၣ်ဆၣ်ဒိၣ်ဘၣ်. ပပျံၤယွၤကဘၣ်အိၣ်ဖျါစ့ၢ်ကီးလၢယွၤဒီးပှၤကညီအမဲာ်ညါန့ၣ်လီၤ. တမံၤတမံၤ ပကထံၣ်ဘၣ်စီၤကနဲလံၤတဂၤန့ၣ်န့ၣ် မ့ၢ်ပှၤလၢမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး. အခီပညီန့ၣ်န့ၣ် တၢ်အိၣ်ဒီးအီၤန့ၣ် ဟ့ၣ်ခီဟ့ၣ်နီၤဝဲဒၣ်, တၢ်လၢအသ့ၣ်ညါန့ၣ် ဟ့ၣ်ခီဟ့ၣ်နီၤဝဲဒၣ်, ဒီးအတၢ်အီၣ်တၢ်အီစ့ၢ်ကီးဟ့ၣ်ခီဟ့ၣ်နီၤဝဲဒၣ်. လံာ်စီဆှံပာ်ဖျါလၢအဟံၣ်န့ၣ် ဒုးကဲထီၣ်ဝဲလၢတၢ်သးခုကစီၣ်အလီၢ်ခၢၣ်သးလီၤ. အဝဲမ့ၢ်ခိၣ်နၢ်အဃိသတးန့ၣ် အဟံၣ်ဒိၣ်အဟံၣ်ထီ အဟံၣ်လဲၢ် ဒီးတၢ်အီၣ်တၢ်အီလၢပှဲၤ အဝဲကွဲမုာ်ဝဲဒၣ်ပှၤအါဒံအါဂၤ လၢကဟဲလၢဟံၣ် ဒီးတူၢ်လိာ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢ မ့ၢ်ပှၤလၢအမၤတၢ်သးကညီၤန့ၣ်လီၤ. ဒီးထါစံးပတြၢၤ 1:13 န့ၣ် တဲဒၣ်လၢ ဒီပုၢ်ဝဲၢ်အိၣ်ဝဲဆၢလၢသးတဖျၢၣ်ဃီန့ၣ် ဂ့ၤဆံးဒိၣ်လဲၣ် မုာ်ဆံးဒိၣ်လဲၣ် ကွၢ်ကွၢ်, ယွၤမၤလိာ်တၢ်ဆိၣ်ဂ့ၤဒီးတၢ်မူဖဲန့ၣ်လီၤ. ဖဲအိၣ်ဃူအိၣ်ဖိး ဖဲပအိၣ်ဃူအိၣ်ဖိးလၢကစၢ်ယ့ၣ်ၡူးခရံာ်မ့ၢ်ပူၤန့ၣ်န့ၣ် တၢ်ဆိၣ်ဂ့ၤ ဒီးတၢ်မူထူယိာ်ဖဲန့ၣ်လီၤ. အဃိဒီးပကထံၣ်ဘၣ်လၢလံာ်စီဆှံပာ်ဖျါထီၣ်လၢပှၤတဂၤအံၤအိၣ်ဒီးတၢ်မၤတၢ်သးကညီၤအတၢ်မၤစံးန့ၣ် ဟ့ၣ်ခီနီၤလီၤတၢ်လၢအအိၣ်ဒီးအီၤ, ဒီးပာ်ဃုာ်ပစုတၢ်စုလီၢ်ခီၣ်ခိၣ် တၢ်ပီးတၢ်လီ ဆူပှၤဂံၢ်စၢ် ပှၤလိၣ်ဘၣ်တၢ်မၤစၢၤတဖၣ်အဂီၢ် အန့ၣ်ပကိးလၢ မၤတၢ်သးကညီၤလီၤ. ပကထံၣ်ဘၣ်လၢပှၤတဂၤန့ၣ်န့ၣ် ကွဲမုာ်ဒီးတူၢ်လိာ် ပှၤဂီၢ်မုၢ်လၢဟံၣ်ပူၤလီၤ. လံာ်စီဆှံအုၣ်သးန့ၣ်ကထံၣ်ဘၣ်ဒီးဖဲန့ၣ် လၢဟံၣ်ပူၤန့ၣ် ကွဲမုာ်ဒၣ်ပှၤဂီၢ်မုၢ်လီၤ. ပှၤဂီၢ်မုၢ်န့ၣ်အိၣ်ဝဲဒၣ်ခံဖုလီၤ. ပှၤကူးတရံးဒီးတကူးတရံး, ပှၤတခီဘီမုၢ်ဖိ ဒီးပှၤယူဒၤဖိ, အဝဲကွဲမုာ်ဝဲဒၣ်လၢဟံၣ်ပူၤဃီပူၤနၤ, ဒီးတူၢ်လိာ်မုာ်ဝဲဒၣ်နၤ. အဝဲအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ်ဒ်တသ့ဘၣ်. နာ်က့ဒီးပာ်ဖျါထီၣ်က့ၤဝဲဒၣ် အတၢ်ဆၢထၢၣ်လၢပှၤဂံၢ်စၢ်ဘါစၢ်အဂီၢ်, ဒီးဟ့ၣ်ဝဲဒၣ်တၢ်ဘံၣ်တၢ်ဘၢ တၢ်ဒီသဒၢ တၢ်အီၣ်တၢ်အီ ဒီးမ့ၢ်ကဲထီၣ်ခိၣ်နၢ်ဖးဒိၣ်တဂၤနာ်က့ဒီး ဆၢထၢၣ်လၢပှၤဂံၢ်စၢ်အဂီၢ်, အဃိဒီးအလုၢ်အလၢ်သ့ၣ်တဖၣ်န့ၣ် အိၣ်ဖျါပာ်စၢၤဖဲန့ၣ်လံ. ဒီးလၢဟံၣ်န့ၣ်န့ၣ် အဝဲတနၢ်ပၢၢ်ဝဲဒၣ် ပှၤယူဒၤဖိအတယူဒၤဖိအ ပှၤကူးတရံးအတကူးတရံးအ တူၢ်လိာ်မုာ်ဝဲဒၣ်လၢဟံၣ်ပူၤခဲလၢာ်ခဲဆ့လီၤ. နာ်က့ဒီး မ့မ့ၢ်ပှၤယူဒၤဖိန့ၣ်န့ၣ် တအီၣ်သကိးတၢ်ဒီးပှၤတကူးတရံးဖိဘၣ်. နာ်က့ဒီးအဝဲဟံၣ်န့ၣ် welcome ဝဲဒၣ်ခဲလၢာ်ခဲဆ့လီၤ. အဃိဒီးခံခါတခါန့ၣ် အဝဲမၤတၢ်သးကညီၤစံးယၤန့ၣ် အဟံၣ်န့ၣ် ဒုးကဲထီၣ်က့ၤဒီးလၢ တၢ်သးခုကစီၣ်အဟံၣ်လီၤ. အဟံၣ်န့ၣ်န့ၣ် ဒုးကဲထီၣ်က့ၤဒီးလၢတၢ်နၢ်ဟူကစၢ်ယွၤကလုၢ်ကထါအဟံၣ်လီၤ. အဟံၣ်န့ၣ်န့ၣ် ကွဲမုာ်ဝဲဒၣ် စီၤပ့းတရူး, နကထံၣ်ဘၣ်ဖဲအဆၢဖိ 4 ဒီး 5 န့ၣ်န့ၣ် ယွၤဟ့ၣ်အီၤတၢ်ထံၣ်လၢညါခီန့ၣ်န့ၣ် လၢမၢလဲၤဃုကိးက့ၤစီၤပ့းတရူးလၢကဟဲလၢဟံၣ်, ဒီးစီၤပ့းတရူးကတဲတၢ်သးခုကစီၣ်. အဃိဒီးအဟံၣ်န့ၣ်န့ၣ် အဝဲတဲတၢ်သးခုကစီၣ်လၢတဘၣ်ဘၣ်, အဝဲအုၣ်သးရ့တသ့ဘၣ်, နာ်က့ဒီး ကွဲမုာ်ပှၤလၢအုၣ်သးသ့ဟဲလၢဟံၣ်ဒီး ပှၤလၢအိၣ်လၢဟံၣ်န့ၣ်န့ၣ် ဒိးန့ၢ်ဘၣ်က့ၤစ့ၢ်ကီးတၢ်အုၣ်က့ၤခီၣ်က့ၤ. အဃိဒီး ခိၣ်နၢ်လၢအဂ့ၤန့ၣ် မ့ၢ်ပှၤလၢဆိကမိၣ်တၢ်လၢပှၤအါဂၤအဂီၢ်, ဒီးမၤတၢ်ဒူဒူလၢပှၤအါဂၤအဂီၢ်လီၤ. ဖဲအဝဲကွဲမုာ်ဝဲဒၣ်ပှၤတခီမုၢ်ဖိန့ၣ်န့ၣ် ပှၤယူဒၤဖိကထံၣ်အီၤဒ်လဲၣ်. အခိၣ်နၢ်ကထံၣ်အီၤဒ်လဲၣ်, အပှၤတဝၢကထံၣ်အီၤဒ်လဲၣ်. နာ်က့ဒီးအဝဲတခဲဝဲဒၣ်ဘၣ်. အဝဲန့ၣ်မ့ၢ်တၢ်လၢပမၤလိန့ၢ်ဝဲဒၣ်လၢပှၤတဂၤအံၤအအိၣ်, ဒီးဒုးကဲထီၣ်ဟံၣ်ဖိဃီဖိဒီးအပှၤဟံၣ်ဖိလၢတၢ်သးခုကစီၣ်စ့ၢ်ကီးလီၤ. နကထံၣ်ဝဲဒၣ်လၢ ဖဲမၤတၢ် 10 အဆၢဖိ 7 န့ၣ်န့ၣ် အသုးဖိသ့ၣ်တဖၣ်ဒၣ်ကဲန့ၣ် မ့ၢ်ပှၤလၢအဲၣ်ယွၤပျံၤယွၤလီၤ. ခီပညီအဝဲ ဒီးအဟံၣ်ဖိဃီဖိ ဒီးအတၢ်ဖံးတၢ်မၤအလီၢ် အတၢ်မၤသကိးခဲလၢာ်ခဲဆ့န့ၣ် ဒုးကဲထီၣ်က့ၤဒၣ်လၢ ပှၤစူၢ်က့ၤနာ်က့ၤကစၢ်ယွၤ, ဒီးဒုးကဲထီၣ်က့ၤလၢတၢ်သးခုကစီၣ်အပျီသ့ၣ်တဖၣ် ဒီးတၢ်သးခုကစီၣ်အလီၢ်သ့ၣ်တဖၣ်ဆူပှၤဂုၤပှၤဂၤအဂီၢ်လီၤ. အဃိဒီးအဝဲတမၤဝဲဒၣ်ဖဲတၢ်အုၣ်က့ၤခီၣ်က့ၤလၢအဂီၢ်တဂၤဘၣ်, လၢဟံၣ်ဖိဃီဖိအဂီၢ်, လၢပှၤလၢအခိၣ်ဃၢၤအဂီၢ်, လၢအသုးဖိသံၣ်ဖိအဂီၢ်, မၤစ့ၢ်ကီးဝဲဒၣ်တၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ဒီးတၢ်အိၣ်ဖှိၣ်လၢ ပှၤတခီဘီမုၢ်ဖိစးထီၣ်ဒၣ်လၢအဟံၣ်ပူၤဃီပူၤလီၤ. အဝဲန့ၣ်အဟံၣ်န့ၣ် ဒုးကဲထီၣ်တၢ်သးခုကစီၣ်ဟံၣ်, အဟံၣ်န့ၣ်ကဲထီၣ်က့ၤတၢ်ဘူၣ်ထီၣ်ဘါထီၣ်ယွၤအဟံၣ်န့ၣ်လီၤ. ဒီးကဲထီၣ်က့ၤစ့ၢ်ကီးဒၣ်လၢပှၤတခီဘီမုၢ်ဖိအတၢ်အိၣ်ဘံၣ်ဘၢအဂီၢ်လီၤ. ဒီးမၤဃူမၤဖိးက့ၤ တၢ်လၢတၢ်သးတဖျၢၣ်ဃီ, အဃိဒီးအဟံၣ်န့ၣ် ပကိးလၢ mini heaven, မၤဃူမၤဖိးက့ၤပှၤတခီဘီမုၢ်ဖိ ဒီးပှၤယူဒၤဖိ, ပှၤကူးတရံးဒီးတကူးတရံး, ဒီးဒုးကဲထီၣ်က့ၤအဟံၣ်လၢယွၤဒီးပှၤကညီအတၢ်ဃူတၢ်ဖိး, ဒီးကလုာ်ဒူၣ်ကဒဲဒဲအတၢ်ဃူတၢ်ဖိး, ဒီးတၢ်ဘူၣ်တၢ်ဘါအဂုၤအဂၤအတၢ်ဃူတၢ်ဖိး, ဒီးမၤန့ၢ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးလံာ်စီဆှံဖဲမၤတၢ် 10, 24 ဒီး 25 န့ၣ် အုၣ်သးလၢ စီၤကနဲလ့း ဒုးအိၣ်ဖှိၣ်အဘူးအတံၢ်, wow, ခီပညီအဆွေမျိုးအဘူးအတံၢ် အ partner သ့ၣ်တဖၣ်, အတံၤသကိးလၢအရ့လိာ်သးတဖၣ်, ဒီးကွၢ်လၢ်စီၤပ့းတရူးအကျဲလီၤ. အဝဲမ့ၢ်ပှၤတဂၤလၢ အဝဲဒီးအဟံၣ်ဖိဃီဖိ ဒီးပှၤလၢဘၣ်ထွဲဒီး ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် ဒုးကဲထီၣ်က့ၤဝဲဒၣ်လီၤ. အဃိဒီးဖဲန့ၣ် ယအဲၣ်ဒိးဟ့ၣ်ဝဲဒၣ် comment တခါလၢတၢ်မၤတၢ်သးကညီၤ ကဘၣ်အိၣ်ဒီး တၢ်အုၣ်သးလၢယွၤဒီးပှၤကညီအမဲာ်ညါစ့ၢ်ကီးလီၤ. ပမၤတၢ်ဂ့ၤ, ပမၤတၢ်သးကညီၤတၢ်မၤ, ပမၤဝဲဒၣ် sharing, giving သနာ်က့ဒီး ကဘၣ်အိၣ်ဖျါလၢယွၤဒီးပှၤကညီအမဲာ်ညါ, ကဘၣ်အိၣ်ဒီးတၢ်အုၣ်သးလၢလၢပှဲၤပှဲၤ, အဝဲန့ၣ်မ့ၢ်ပမၤလိန့ၢ်ဝဲဒၣ်လၢ စီၤကနဲလ့းဟံၣ်ဖိဃီဖိန့ၣ်လီၤ. တၢ်တထံၣ်တထံၣ်နီၤ, စီၤကနဲလ့းန့ၣ် ဃ့ဘါထုကဖၣ်ယွၤတဘိယူၢ်ဃီ, အိၣ်ဒီးဒုၣ်တၢ်အီၣ် ပာ်စီဆှံသး ဃ့ဘါထုကဖၣ်န့ၣ်လီၤ. အဃိဒီးခီဖျိလၢအတၢ်ထုကဖၣ်အဃိသတးန့ၣ်န့ၣ် ယွၤနၢ်ဟူဒီးယွၤပျၢ်လီၤ ယွၤအကလူးလၢကဟဲကတိၤတၢ်ဒီးအီၤန့ၣ်လီၤ. အဝဲတဘျီဘၣ်ထံဒံးဘၣ် ဒိးန့ၢ်ဘၣ်ယွၤအ vision, wow, တဘျီဘၣ်ထံဒံးဘၣ် ရ့လိာ်သးဒီးယွၤအကလုၢ်လံ. တဘျီဘၣ်ထံဒံးဘၣ်, အဃိဒီးဖဲန့ၣ် တၢ်ဘျၢထံန့ၣ် အရ့တဒိၣ်တမ့ၢ်ဘၣ်, တၢ်ဘျၢထံန့ၣ်အရ့ဒိၣ်, နာ်က့ဒီးမ့ၢ်တၢ်ပနီၣ်လီၤ. တၢ်အရ့ဒိၣ်ကတၢၢ်န့ၣ်န့ၣ် လၢကဘၣ်မ့ၢ်လၢတၢ်စဲဘူးဒီးကစၢ်ယွၤ, ပှၤတဂၤမ့ၢ် လံာ်စီဆှံတဲလၢဃ့ဘါထုကဖၣ်တဘျီတမ့ၢ်ဘၣ်, တဘိယူၢ်ဃီလီၤ. အဃိဒီး ဒ်ဘူးဒီးကစၢ်ယွၤ, ဒီးအဝဲဒ်ထံၣ်ဘၣ်ယွၤအတၢ်ထံၣ် ဒီးယွၤဟ့ၣ်အီၤ vision တၢ်ထံၣ်သ့ၣ်တဖၣ်န့ၣ်လီၤ. အဃိဒီးပထံၣ်ဘၣ်လၢပှၤတဂၤမ့ၢ်ပှၤလၢ ရ့လိာ်သးဒီးကစၢ်ယွၤနီၢ်နီၢ်န့ၣ်လီၤ. အဃိဒီးတၢ်ရ့လိာ်သးဒီးကစၢ်ယွၤအဂ့ၤကတၢၢ်မ့ၢ်တၢ်ထုကဖၣ်, တၢ်လၢတၢ်ထုကဖၣ်စံးမ့ၢ်တၢ်ကတိၤသကိးတၢ်ဒီးအီၤ, နၢ်ဟူအတၢ်ကတိၤ, ဒီးထံၣ်အကျဲတဖၣ်န့ၣ်လီၤ. ပှၤလၢဃ့ဘါထုကဖၣ်ဒ်အါန့ၣ်န့ၣ် မ့ၢ်ပှၤလၢကတိၤသကိးတၢ်, ဒီးနၢ်ဟူယွၤတၢ်ကတိၤ, ဒီးထံၣ်ဘၣ်စ့ၢ်ကီးတၢ်ထံၣ်လၢညါခီယွၤအ vision လၢမုၢ်မဆါတနံၤစ့ၢ်ကီးအိၣ်ဒီးတၢ်မံမီၢ်အသီသီသ့ၣ်တဖၣ်လီၤ. ပထံၣ်ဘၣ်လၢပှၤတဂၤအံၤန့ၣ်န့ၣ် ဒ်တဲတ့ၢ်လံသ့တဘျၢထံဒံးဘၣ်, တနၢ်ဟူဘၣ်ဝဲဒၣ်တၢ်သးခုကစီၣ်ဒံးဘၣ်. နာ်က့လၢအသးပူၤန့ၣ် prepare ဃာ်ဝဲဒၣ်လၢတၢ်သးခုကစီၣ်အဂီၢ်လံ. အဃိဒီးလံာ်စီဆှံတဲလၢဒုၣ်တၢ်အီၣ်တၢ်အီလၢတၢ်ထုကဖၣ်, ဒီးဒိးန့ၢ်ဘၣ်ယွၤအတၢ်ထံၣ်လၢညါခီ, ဒီးနၢ်ဟူဒၣ်ယွၤအတၢ်ကစီၣ်လၢအနၢ်ပူၤလိၤလိၤ ခီဖျိလၢမူခိၣ်ကလူးဟဲလၢအမဲာ်ညါ, ဒီးပှၤဂီၢ်မုၢ်ဒီးစီၤကန့လ့ၣ် ဘူၣ်ထီၣ်ဘါထီၣ်ကစၢ်ယွၤလီၤ. ဒီးလံာ်စီဆှံအုၣ်သးလၢ ဒိးန့ၢ်ဘၣ်ဝဲဒၣ်သးစီဆှံ, ဒီးကတိၤတၢ်လၢတၢ်အကလုာ်ကလုာ်တဖၣ်လီၤ. ဒီးပကထံၣ်ဘၣ်လၢ မၤတၢ် 10 အဆၢဖိ 46 ဖဲန့ၣ်န့ၣ် ကတိၤတၢ်လၢတၢ်အကလုာ်ဒီးစံးထီၣ်ပတြၢၤကစၢ်ယွၤလီၤ. အဃိဒီးအဟံၣ်န့ၣ်န့ၣ် ကဲထီၣ်က့ၤဒီးလၢ mini Pentecost တချုးလၢဘူးယဲၢ်ဆံမၤတ့ၢ်အသးဒံးဘၣ်န့ၣ်န့ၣ် လၢဟံၣ်စ့ၢ်ကီးဘူးယဲၢ်ဆံ ဆံးဆံးဖိမၤတ့ၢ်သးစ့ၢ်ကီးလီၤ. အဃိဒီးပကထံၣ်ဘၣ်လၢလံာ်စီဆှံ မၤတၢ် 10:44 န့ၣ် စီၤပ့းတရူးကတိၤတၢ်အဖၢမုၢ်န့ၣ် သးစီဆှံဟဲလီၤဝဲဒၣ်လီၤ. ဒီး 45 န့ၣ် သးစီဆှံန့ၣ် ဟဲလီၤဝဲဒၣ်လၢပှၤကလုာ်တဖၣ်အလိၤလီၤ. ပှၤလၢအိၣ်လၢအဟံၣ်တဂၤလၢ်လၢ်လၢအတူၢ်လိာ်ဝဲသ့ၣ်တဖၣ်န့ၣ် လံာ်စီဆှံတဲသးစီဆှံဟဲလီၤလီၤ. ပှၤယူဒၤဖိသ့ၣ်တဖၣ်န့ၣ် ဖုးဘၣ်အသးလီၤ. ဟ့ၣ် ပှၤတခီဘီမုၢ်ဖိစ့ၢ်ကီးသးစီဆှံမၤတၢ်, ဟ့ၣ် ပှၤတခီဘီမုၢ်ဖိစ့ၢ်ကီးန့ၣ် ဒိးန့ၢ်ဘၣ်သးစီဆှံ, ကတိၤတၢ်လၢပျ့ၤအကျိာ်, ကတိၤတၢ်လၢတၢ်ကလုာ်ကလုာ်ဒ်မးလဲၣ်. ပှၤယူဒၤဖိတၢ်ကယဲၢ်ဖုးဘၣ်သး. ဖဲန့ၣ်န့ၣ် အဲၣ်ဒိးတဲဒၣ်လၢ တၢ်သးခုကစီၣ်န့ၣ် တအိၣ်ထဲပှၤယူဒၤဖိအဂီၢ်ဘၣ်. တၢ်သးခုကစီၣ်န့ၣ် တအိၣ်ထဲပယီၤဖိအဂီၢ်ဘၣ်, တအိၣ်ထဲပှၤကညီဖိအဂီၢ်ဘၣ်. ကမ့ၢ်ဝဲဒၣ်လၢဟီၣ်ခိၣ်ဒီတဘ့ၣ်ညါအဂီၢ် လၢပဒူၣ်ဃာ်တသ့ဘၣ်. ဒီးအဆၢဖိ 46 န့ၣ်န့ၣ် ကတိၤတၢ်အကလုာ်ကလုာ်, ဒီးအဝဲမ့ၢ်သ့ၣ်စံးထီၣ်ပတြၢၤကစၢ်ယွၤ ဝံၤမးန့ၣ်န့ၣ် လံာ်စီဆှံတဲလၢဟံးန့ၢ်တၢ်ဒိးစူၣ်ဒိးပၢၤလီၤ. အဃိဒီးတၢ်ဒိးဘျၢန့ၣ်န့ၣ် မ့ၢ်လိၣ်မးဟံးန့ၢ်ဝဲဒၣ်လီၤ. နာ်က့ဒီး တၢ်ခါထံၣ်တခါန့ၣ်န့ၣ် နၢ်ဟူယွၤအတၢ်ကစီၣ်, ခံခါတခါန့ၣ်န့ၣ် သးစီဆှံဟဲလီၤ, သၢခါတခါန့ၣ် အိၣ်ဒီးတၢ်ကတိၤတၢ်လၢတၢ်ကတိၤအကလုာ်ကလုာ်ဒီးစံးထီၣ်ပတြၢၤယွၤ, ဒီးလွံၢ်ခါတခါန့ၣ် အဝဲမ့ၢ်သ့ၣ်န့ၣ် တူၢ်လိာ်ဝဲဒၣ် ဒီးဒိးဘျၢထံန့ၣ်လီၤ. အဃိဒီးဖဲန့ၣ် ယအဲၣ်ဒိးဟ့ၣ်ဝဲဒၣ် comment တခါလၢတၢ်ရ့လိာ်သး ကဘၣ်အိၣ်ဒီးတၢ်အုၣ်သးလၢယွၤဒီးပှၤကညီအမဲာ်ညါလီၤ. တၢ်ရ့လိာ်သးဒီးကစၢ်ယွၤန့ၣ် ကဘၣ်အိၣ်ဒီးတၢ်အုၣ်သးလၢယွၤဒီးပှၤကညီအမဲာ်ညါလီၤ. အဃိဒီးခဲပရ့လိာ်ပသးမ့ၢ်ပဒိးန့ၢ်ဘၣ်သးစီဆှံလံဧါ, ပရ့လိာ်ပသးမ့ၢ်ပကတိၤတၢ်လၢပျ့ၤအကျိာ်လံဧါ, ပရ့လိာ်ပသးမ့ၢ်ပစံးထီၣ်ပတြၢၤကစၢ်ယွၤလံဧါ, ပရ့လိာ်ပသးမ့ၢ်ပဒိးစူၣ်ဒိးဘျၢပသးလၢသးစီဆှံလံဧါ. အဃိဒီးဖဲန့ၣ် ယအဲၣ်ဒိးတဲဒၣ်လၢ စီၤကန့လံၤတဂၤန့ၣ်န့ၣ် ပှၤတဂၤန့ၣ် really born again မ့ၢ်ပှၤလၢအိၣ်ဖျဲၣ်ခံစုတဖုန့ၣ်လီၤ. အဃိဒီး တၢ်မၤလိလၢစီၤကန့လံၤအအိၣ်န့ၣ် ပမၤလိန့ၢ်မနုၤလဲၣ်. တၢ်ဒုၣ်တၢ်အီၣ် တၢ်ပာ်စီဆှံသး တၢ်ဘါထုကဖၣ်လီၤ. အဃိဒီးအဝဲမ့ၢ်ပှၤလၢ ဒိကနၣ်မၤထွဲတၢ်လၢအနၢ်ဟူဝဲ, တၢ်လၢစီၤပ့းတရူးဟဲတဲလၢဟံၣ်န့ၣ် နၢ်ဟူဝဲဒၣ်ဒီး ဒိကနၣ်မၤထွဲဝဲဒၣ်န့ၣ်လီၤ. ခံခါတခါန့ၣ် ပထံၣ်ဘၣ်လၢပှၤတဂၤန့ၣ်မ့ၢ်ပှၤလၢ စူၢ်နာ်တၢ်လၢစီၤပ့းတရူးစံၣ်တဲၤတဲဝဲ, ခီပညီတူၢ်လိာ်စူၢ်နာ်ဝဲဒၣ်တၢ်သးခုကစီၣ်လီၤ. တမ့ၢ်တမ့ၢ်အိးထီၣ်အဟံၣ်လၢတၢ်သးခုကစီၣ်အဂီၢ်လီၤ. အဟံၣ်န့ၣ်တမ့ၢ်ထဲလၢအဝဲမ့ၢ်သ့ၣ်အ private အကစၢ်ဒၣ်ဝဲကိးဝဲဒၣ်အ့စ့အဂီၢ်, အဟံၣ်န့ၣ် ဒုးကဲထီၣ်က့ၤစ့ၢ်ကီးလၢ တၢ်သးခုကစီၣ်လီၤ. လွံၢ်မံၤတမံၤ မ့ၢ်ပှၤလၢတူၢ်လိာ်တၢ်သးခုကစီၣ် ယဲၢ်မံၤတမံၤ ဒိးစူၣ်ဒိးဘျၢသးလၢထံ, ဒီးလၢခံကတၢၢ်န့ၣ် စံးဆၢက့ၤတၢ်သးခုကစီၣ်လၢတၢ်ဒိးဘျၢခီဖျိလၢ repentance တၢ်ပီၢ်ယၢ်လီၤက့ၤအသးန့ၣ်လီၤ. အဃိဒီး ယအဲၣ်ဒိးတဲဒ်လၢ ပမ့ၢ်ဟဲဖံးဖိဃီဖိ ကဘၣ်အုၣ်က့ၤခီၣ်က့ၤဖံးဖိဃီဖိလီၤ. အဃိဒီးပကအုၣ်က့ၤခီၣ်က့ၤဖံးဖိဃီဖိသ့ဒၣ်ထဲလၢ တၢ်ဟ့ၣ်အီၤကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး he believed by worshiping အဝဲနာ်ကစၢ်ယွၤ ခီဖျိလၢတၢ်ဘူၣ်ထီၣ်ဘါထီၣ်ယွၤ, he saw from the vision ထံၣ်ယွၤလၢ ဒီးယွၤအတၢ်တိာ်လၢယွၤအကျဲလၢတၢ်ထံၣ်လၢညါခီ, he heard through Peter အဝဲနၢ်ဟူဘၣ်က့ၤကစၢ်ယွၤအကလုၢ်ကထါအသံကစဲး လၢအနၢ်ပူၤလိၤလိၤလၢစီၤပ့းတရူးယွၤပှၤဃုထၢ, he received the Holy Spirit အဝဲဒိးန့ၢ်ဘၣ်ဝဲဒၣ်သးစီဆှံ he respond by taking water baptism အဝဲန့ၣ်န့ၣ် တူၢ်လိာ်က့ၤတၢ်သးခုကစီၣ်အိၣ်ဖျါထီၣ်က့ၤလၢ ဒိးစူၣ်ဒိးဘျၢသး and he was born again ဒီးလၢခံကတၢၢ်န့ၣ် မ့ၢ်ဝဲဒၣ်ပှၤလၢ born again လီၤ. အဃိဒီးပကသူၣ်ထီၣ်ခရံာ်ဖိအံၤမုၢ်ဃီဖၢၣ်န့ၣ်န့ၣ် ဟံၣ်ခိၣ်တဂၤ မိၢ်ပၢ် ကဘၣ်မ့ၢ် born again နီၤ. အဝဲန့ၣ်မးန့ၣ် ဖိလံၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်နာ်သ့ၣ်တဖၣ်အံၤဆူအအိၣ်လီၤ. အဃိဒီး စီၤစဃဲ အဝဲအတၢ်စူၢ်တၢ်နာ်အုၣ်က့ၤခီၣ်က့ၤဟံၣ်ဖိဃီဖိလီၤ. စီၤနိအၤအတၢ်စူၢ်တၢ်နာ်အုၣ်က့ၤခီၣ်က့ၤဟံၣ်ဖိဃီဖိလီၤ. စီၤကနဲလ့းအတၢ်စူၢ်တၢ်နာ်အုၣ်က့ၤခီၣ်က့ၤဟံၣ်ဖိဃီဖိ ဒီးပှၤလၢဟံၣ်ပူၤဃီပူၤ လၢအတၢ်မၤသကိးသ့ၣ်တဖၣ်အပူၤစ့ၢ်ကီး ပၣ်ဃုာ်ဒီး အဝဲအတၢ်နာ်န့ၣ် ကဲထီၣ်က့ၤတၢ်အုၣ်က့ၤခီၣ်က့ၤလီၤ. အဃိဒီး ပဝဲဟံၣ်မူဃီပကိးထီၣ်အဂီၢ် ပတၢ်စူၢ်တၢ်နာ်ကဘၣ်အုၣ်က့ၤခီၣ်က့ၤစ့ၢ်ကီး ဟံၣ်ဖိဃီဖိလီၤ. အဃိဒီးဖဲန့ၣ်န့ၣ် စီၤကနဲလ့းအတၢ်ဂ့ၢ်ပှၤသၢမံၤလီၤ. ဒီးမ့ၢ်စ့ၢ်ကီးခရံာ်ဖိဟံၣ်ဖိဃီဖိအစုကဝဲၤလီၤ. မ့ၢ်ပှၤလၢအယူးယီၣ်ဒီးပျံၤယွၤလီၤ. မၤတၢ်သးကညီၤလၢပှၤဂီၢ်မုၢ်အါမးလီၤ. ဃ့ဘါထုကဖၣ်လၢယွၤတဘျုးနံၤဃီလီၤ. အဃိဒီးဖဲန့ၣ်န့ၣ် တၢ်ဟ့ၣ်ကူၣ်ဖိတနီၤကူၣ်ဝဲဒၣ်ဒ်လီၤ. နသပှၢ်တၢၢ်လၢ နကမၤတ့ၢ်မၤလံ, ဒီးအဲၣ်ဒိးဟ့ၣ်ကူၣ်နၤဒ် ပှၤကညီဘျၢထံခဝ့ၡၢၣ်ဟ့ၣ်ကူၣ်ပှၤအသိး တၢတမံၤ, ဒ်သိးပကိးဒီး ဟံၣ်ဖိဃီဖိလၢကမၤန့ၢ်က့ၤတၢ်ဃူတၢ်မုာ်အဂီၢ်န့ၣ် တၢတမံၤ, အီၣ်သကိးတၢ်ဒ်သိးသိး နာ်က့ဘၣ်သ့ၣ်သ့ၣ် ပထီၣ်ကၠိ, ပဖိထီၣ်ကၠိဟဲက့ၤဝဲ ပလဲၤလီၤတၢ်မၤ, ပဟဲက့ၤတၢ်မၤ ပဖိလဲၤထီၣ်ကၠိ, ယၤန့ၣ်မ့ၢ်နီၤ, နာ်က့ဒီးမ့ၢ်သ့န့ၣ် ပမ့ၢ်အီၣ်သကိးတၢ်ဒ်သိးသိးန့ၣ် ပကဒုးအိၣ်ထီၣ်က့ၤဒၣ် သးအတၢ်ဃူတၢ်ဖိးလီၤနီၤ. Oh sorry, ဒီးခံမံၤတမံၤန့ၣ် တၢ်ဖံးတၢ်မၤန့ၣ် မၤသကိးဒ်သိးသိးနီၤ, တၢ်ဖီအီၣ်ဒ်သိးသိး, ဆူၣ်တၢ်ဒ်သိးသိး, သ့ခွါဒ်သိးသိး, တၢ်မၤသကိးဒ်သိးသိးန့ၣ် ဟ့ၣ်ထီၣ်က့ၤဝဲဒၣ် ဟံၣ်ဖိဃီဖိလၢတၢ်နၢ်ပၢၢ်လိာ်သး, ဒီးသၢတထံၣ်န့ၣ် ကနၣ်တၢ်သးဝံၣ် ကွၢ်တၢ်ဂီၤမူဒ်သိးသိး, လွံၢ်တထံၣ် ဖးလံာ် မၤလိသကိးတၢ်အသီသီဒ်သိးသိး, ယဲၢ် ကူၣ်ထီၣ်တၢ်ဒီးမၤတၢ်ဆၢထၢၣ်ဒ်သိးသိး, ဃု အိၣ်ဘှံးဒီးဟးကသုၣ်ကသီဒ်သိးသိး, နွံ လိာ်ကွဲမၤသကိး gym, walking exercise သ့ၣ်တဖၣ်ဒ်သိးသိး, ဃိး ကွၢ်က့ၤတၢ်ဖျီတၢ်ဂီၤ လၢနဖျီသးအခါ ဒ်သိးသိး, ခွံ ဖးလံာ်စီဆှံ ဘူၣ်ထီၣ်ဘါထီၣ်ယွၤဒ်သိးသိး, အန့ၣ်မ့ၢ်ဝဲဒၣ်တၢ်ဟ့ၣ်ကူၣ်လၢယမၤအါထီၣ်တနီၤ လၢ ပှၤကညီဘျၢထံခဝ့ၡၢၣ်အတၢ်နဲၣ်ကျဲအပူၤန့ၣ်လီၤ. ဒီးတဟါညါအံၤ ပမၤလိခရံာ်ဖိဟံၣ်မူဃီဖိအစုကဝဲၤလီၤ. ခရံာ်ဖိဟံၣ်ဖိဃီဖိအံၤန့ၣ်မ့ၢ်ယွၤ design ဒီးယွၤအိၣ်ဒီးအ purpose လီၤ. ပတဘၣ်မ့ၢ်ထဲပဂီၢ်ဘၣ်, ပကမ့ၢ်စ့ၢ်ကီးပှၤလၢပခိၣ်ပဃၢၤအဂီၢ် လၢခရံာ်တၢ်သးခုကစီၣ်အဂီၢ်လီၤ. ပမ့ၢ်စံးလီၤသးလၢပအဲၣ်ဟံၣ်ဖိဃီဖိ ပကဘၣ်အုၣ်က့ၤခီၣ်က့ၤအီၤလီၤ. နာ်က့ပကအုၣ်က့ၤခီၣ်က့ၤပှၤမၢအဂီၢ် ဝဲပနီၢ်ကစၢ်ဒၣ်ပှၤမ့ၢ် born again ဒိးန့ၢ်ဘၣ်သးစီဆှံဒီးအိၣ်ဖျဲၣ်ခံစုတစုမးန့ၣ်လီၤ. အဃိဒီးဖဲအံၤန့ၣ်န့ၣ် ယနာ်သပှၢ်တၢၢ်လၢပမ့ၢ်ခရံာ်ဖိဟံၣ်ဖိဃီဖိကိးဂၤဒဲး ဒီးပကသူၣ်ထီၣ် ဒီးပကရၤလီၤ ဒီးပကကဲထီၣ်တၢ်ကပီၤစ့ၢ်ကီးလၢပှၤဂုၤပှၤဂၤ, ဒီးယွၤကဒိးဘၣ်တၢ်လၤတၢ်ကပီၤ ပတၢ်ဆၢဂ့ၤဆၢဝါလိာ်သကိးပသးလၢခရံာ်ဖိဃီဖိအကတၢၢ်တနွံလီၤနီၤ, ဒီးလၢခံကတၢၢ်လီၤ. မ်ယွၤဆိၣ်ဂ့ၤပှၤ ဒီးဟ့ၣ်ပှၤသးလၢကူၣ်တၢ်သ့, ဒီးအခဲအံၤပကဟံးလီၤတၢ်ဆၢကတီၢ် လၢပကတဲသကိးနီၤ. ယွၤဆိၣ်ဂ့ၤကိးဂၤဒဲး.